နၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဘၣ်ဃးလၢတနံၤညါအံၤန့ၣ်နီၤ, တၢ်လၢပျၢၤဒုးဟဲဝဲဒၣ်လၢယ brother ထံအဲလဝါအိၣ်လီၤနီၤ. အဝဲဒၣ်န့ၣ်ဒုး ယမၢဖးယံာ်လံနီၤ. အကစၢ်တဲယၤ သးမုၢ်ချုးန့ၣ် ကအဲၣ်ဒိးတဲန့ၢ်ယၤတၢ်လၢပျၢၤတယုၢ်ယဲၢ် အဃိန့ၣ်န့ၣ် တနံၤညါဒုးအဝဲ အတၢ်လၢပျၢၤဟဲလီၤလံနီၤ ဒီပုၢ်ဒီဝဲၢ်သ့ၣ်နီၤ. ဝံသးစူၤကနၣ်ဘၣ်တုၤလၢအကတၢၢ်ကိးဒံနီၢ်ဂၤဒဲးနီၤ. လၢပှၤသီသီဖိသ့ၣ်တဖၣ်မ့ၢ်နုာ်လီၤကနၣ်ဘၣ်တဂၤဂ့ၤတဂၤဂ့ၤနီၤ, ဝံသးစူၤဟ့ၣ်ဂံၢ်ဟ့ၣ်ဘါစၢၤလၢ subscribe နီၤ. အဃိန့ၣ် တမံၤတမံၤဒီး ပတမၤယံာ်မၤနီၢ်သးလၢၤဘၣ်နီၤ, ပကလဲၤလၢတၢ်တဲလီၤနၤ. ပှၤတၢ်တဲဝဲတဘျီနီၤ လၢကီၢ်လါမုၢ်နုာ်တပၤန့ၣ် တဲဝဲအိၣ်ဒီးတဝီဖိတဖျၢၣ်နီၤ. ဖဲတဝီဖိတဖျၢၣ်န့ၣ်အပူၤန့ၣ်နီၤ အိၣ်ဒီးတၢ်ဒီဖိမိၢ်ခံဂၤ တဲဝဲနီၤ. အဝဲ မုၢ်ဂၤမုၣ်ကမဲမ့ၢ်နီၤ. မုၢ်ဂၤမုၣ်ကမဲတဂၤန့ၣ် တဲဝဲဒၣ်နီၤ အဝၤဒုးလဲၤသံယါလဲၤကၢ်လီၤဒုးတဲတဘၣ်ဝဲတဲဝဲ. သနာ်က့အိၣ်ဒီးအဖိခွါဖိတဂၤနီၤ, အဖိခွါဖိတဂၤန့ၣ် ဘၣ်တၢ်ကိးအမံၤလၢ ကဆီသူ, ကဆီသူနီၤ. ကဆီသူန့ၣ်နီၤ အိၣ်ဖဲတဝီပူၤဆၢကတီၢ်ဖဲဒုး အိၣ်ဝဲဝၤထူအီၣ်စံးထူအီၣ်ပှဲၤနီၤ, မၤအီၣ်မုၢ်မၤအီၣ်ဝဲၢ် ဘုၣ်အီၣ်ကျီၢ်ဘုၣ်အီၣ်ပနၢ်ဒ်န့ၣ်လီၤတဲဝဲ. အိၣ်ဝဲယံာ်ဒီး ယံာ်ဒီးယံာ်ဒီးနၤ ကဆီသူတဂၤန့ၣ်တဲဝဲနီၤ အသူၣ်အသးဒုးလဲၤအိၣ်ထီၣ်ဒ်လဲၣ်တဲတဘၣ်ဝဲနၤ. အဝဲ အဲၣ်ဒိးလၢဟးအီၣ်ပှၢ်ဂၤနီၤ က့ၤထီၣ်ဝဲမိၤဆိတဲဝဲ. သနာ်က့နၤ တဲထီၣ်ဝဲအမိၢ်နၤဧၢ ဘၣ်လၢတၢ်ကိၢ်ထီၣ်ဒီးဆၢကတီၢ်လီၤယံာ်နၤတဲဝဲ. ပှၤတမ့ၢ်ဒ်တၢ်ဂၤဘၣ်နၤမိၢ်တဲဝဲ. သနာ်က့ဒုးသးသးလီဝဲဒၣ်ပျဲပျိၢ်တခိၣ်နီၤ. သးသးလီဝဲပျဲပျိၢ်တခိၣ်န့ၣ်နၤ သးကလဲၤထီၣ်ဃုအီၣ်ဃုအီတၢ်ဘၣ်ဃးလၢသံၣ်ပူၤပှၢ်ပူၤ. ဖဲဒူပူၤတဝီဒုး ဘၣ်သ့ၣ်သ့ၣ်ဒီးဆါအီၣ်ဒီးကန့ၢ်ယံာ်မိၢ်နီၤ, ခံမံၤတမံၤဒီးပကအီၣ်ဘၣ်ဒီးယံာ်တဲဝဲ. သနာ်က့ဒီးတၢ်ကိၢ်ထီၣ်ဆၢကတီၢ်ဒုး တၢ်ဖံးတၢ်မၤတအိၣ်နီတမံၤဘၣ်နီၤ. သနာ်က့န့ၣ်နၤ လၢပူၤကွံာ်န့ၣ် တၢ်လၢကဆီသူတဂၤန့ၣ်နီၤ ဘၣ်မနုၤအဃိလဲၣ် အဝဲအဲၣ်ဝဲဘူၣ်အဲၣ်ဝဲဘါဂ့ၤဘၣ်နီၤ. ဒ်သိးပမ့ၢ်တဲလၢအဖုၣ်န့ၣ်မ့ၢ်နီၤ, ဒ်သိးတၢ်ကိၢ်ထီၣ်ဆၢကတီၢ်န့ၣ်နၤ မ့ၢ်လဲၤတ့ဖၠၣ်ဘီကျဲဧါပှၤန့ၣ်, အဝဲသ့ၣ်တဝီန့ၣ် အိၣ်ဒီးဖၠၣ်ဖိတဖျၢၣ်ယံာ်နီၤ. သနာ်က့စးထီၣ်ဖဲကဆီဖိန့ၣ်နီၤ သးအိၣ်လၢက့ၤထီၣ်မိၤဆိလီၤန့ၣ်နီၤ တကျၢၤလၢတၢ်ဘူၣ်တၢ်ဘါလၢၤဘၣ်, ကျၢၤဒုးကျၢၤမ့ၢ်နီၤ. သနာ်က့တတုၤကိးဘျီဒဲးလၢၤဘၣ်တဲဝဲ. အဝဲလဲၤလီၤပှ့ၤဝဲကျိတခိၣ်နီၤ, လဲၤလီၤပှ့ၤဝဲတဝီလၢအဂၤန့ၣ်တဲဝဲ. ဟးက့ၤထီၣ်တုၤဝဲတဝီလီၤဒီး သံကွၢ်သံဒိးဝဲပှၤသူၣ်ကံၢ်သးပှၢ်လၢခးအီၣ်ညီနုၢ်နၢ်သ့ၣ်တဖၣ်န့ၣ်တဲဝဲ. ကဘၣ်တ့ဝဲကျိချံပှၤသၣ်န့ၣ်ယါလဲၣ်နီၤ, ပှၤသူၣ်ကံၢ်သးပှၢ်တဲပၠးအီၤယံၤ ကဘၣ်တ့ဝဲဘျါအ့ၣ်ယါလဲၣ်, ဟးစးသံကွၢ်သံဒိးဝဲနီၤ. ပှၤသူၣ်ကံၢ်သးပှၢ်သ့ၣ်တဖၣ်တဲပၠးအီၤ ကဘၣ်မၤဒ်န့ၣ်ဒ်န့ၣ်ဒ်န့ၣ်ဖိဒိၣ်တဲဝဲညီလီၤနီၤ, တမ့ၢ်လၢတၢ်ဒုးအကီထဲန့ၣ်တၢ်ဘၣ်နၤ. ပှၤကဆီသူန့ၣ်နီၤ တုၤလၢသံကွၢ်သံဒိးဝဲပှၤသူၣ်ကံၢ်သးပှၢ်လၢ ပကတဲမးတၢ်လဲၤခီဖျိဘၣ်ဃးလၢ ဃုခးအီၣ်တၢ်တပၤန့ၣ်မ့ၢ်နီၤ. ခဲနုာ်လီၤဒီးကဆီသူန့ၣ်တဲဝဲ ဟးက့ၤလၢအဟံၣ်န့ၣ် တ့ထီၣ်ဝဲကျိချံပှၤသၣ်လံနီၤ, ခွဲးဝဲဘျါအ့ၣ် ဆှုဝဲဘျါအ့ၣ်နၤတဲဝဲ. မၤဝဲဒ်န့ၣ်ဒီဒီနံၤနီၤ တၢ်လၢကဆီသူတဂၤန့ၣ်တဲဝဲ မၤဝဲတၢ်ဖံးတၢ်မၤဝံၤလၢာ်လီၤန့ၣ်နီၤ တဲထီၣ်ဝဲမိၢ်နၤပှၤဝံၤလီၤလံမိၢ်နၤ. အမိၢ်န့ၣ်ကွၢ်ဃီၤဘျါနၤ ဒီးသ့ၣ်ဃၢၤနမဲာ်နနါယံၤဒီးနၤဖိခွါတဲဝဲ. နတၢ်န့ၣ်ဒုးကဲကနဲ သွဲၣ်လၤကမူၣ်နၤကမူၣ်နစုနခီၣ်န့ၣ်တဲဝဲ. အိ တၢ်ဝဲန့ၣ်မ့ၢ်သွဲၣ်လၤကမူၣ်ဘၣ် မိၢ်ဧၢ, ယစုယခီၣ်ဘုးတၤသ့ၣ်တဖၣ် သူသ့ၣ်တဖၣ် မ့ၢ်ဝဲဒၣ်ဘျါအ့ၣ်လီၤနီၤ, တမ့ၢ်သွဲၣ်လၤကမူၣ်ဘၣ်နၤ. အမိၢ်န့ၣ်ကွၢ်ဃီၤဘျါနၤ ဒီးဘျါအ့ၣ်ဒီးသွဲၣ်လၤကမူၣ်ဒီးယဲလဲၣ်ဖိခွါတဲဝဲ. သနာ်က့သွဲၣ်လၤဒီးနတိၢ်ဃုာ်ဒီးဘျါအ့ၣ်ဝါန့ၣ်ယီနီၤ. ဒ်သိးအဝဲကဲထီၣ်က့ၤလၢဘျါအ့ၣ်ဒီး မ့ၢ်ဘၣ်တဲလၢဖုၣ်ဒီး သွဲၣ်လၤဒီးယဲလီၤ. အဝဲကနၣ်ဒၣ်ဒီးတၢ်ဘၣ်ဒီးယအုဒီးမိၢ်တဲဝဲ တဲန့ၣ်ဘၣ်လီၤ သးသးပ့ၤနီၣ်သးစဲးဖိနၤတဲဝဲ. တၢ်တနံၤန့ၣ် ကဆီသူန့ၣ်နီၤ လုၢ်ထံလုၢ်နိအီၣ်မ့ၤအီထံဝံၤလီၤန့ၣ်နီၤ ခဲမုၢ်ဆ့ၣ်န့ၣ်တဲထီၣ်ဝဲအမိၢ်နၤ, ကဲမိၢ်ဧၢတဲဝဲ ခဲမုၢ်ဆ့ၣ်ဒုးသးကလဲၤအီၣ်ပှၢ်လီၤ. သနာ်က့သးကလဲၤကွၢ်စၢ်လၢပှၢ်ပူၤတဘျီမ့ၢ်နီၤ. ကျိဒုးထံၣ်ဒုးပှၤခးဘၣ်ဒုးပှၤခးဘၣ်ယဲၢ်မိၢ် ခးဘၣ်ဒုးတခးဘၣ်နီတဘျီဘၣ်တဲဝဲ. ကဆီသူန့ၣ်နၤ တဲသကိးဒၣ်ဒီးမိၢ်ယၢ်ခီ ယၢ်ခီယၢ်ခီနီၤ တၢ်လၢအမိၢ်တဂၤန့ၣ်တြီဝဲဖိဘၣ် တဲဝဲအဲၣ်ဝဲဖိလီၤ. ပှၤဃုအီၣ်ဃုအီဒီးဘၣ်လီၤယံၤနီၤ ဆၢကတီၢ်ဖဲန့ၣ်တဲဝဲ. တၢ်ဖိတၢ်လံၤဒီးအါထီၣ်ယံၤ ကဆီသူတဝီန့ၣ်တဲဝဲ နဆါအီၣ်တၢ်ဖိတၢ်လံၤန့ၢ်ဂ့ၤမး. တဝီဒီးဘိးလိာ်သးယံၤနီၤ အိၣ်ဒီဒူၣ်ညါတဲဝဲ တဝီလဲၤလီၤလၢတၢ်ဆၢလၤတၢ်န့ၣ် ကဆီသူန့ၣ် တုၤလၢမုၢ်ဆ့ၣ်ဝါထီၣ်တနံၤလီၤန့ၣ်နီၤ ထိးလီၤခိၣ်လၢပှၢ်ပူၤန့ၣ် လဲၤဃုအီၣ်တၢ်လီၤနီၤ. ကဆီသူန့ၣ်ထီၣ်ဖဲသံဒိၣ်ပှၢ်ဒိၣ်န့ၣ်တဲဝဲ. ပှၤကျိတခးဘၣ်နီတဘျီဘၣ်နၤ, ပှၤကကွၢ်ဝဲနၤ တၢ်ဖိတၢ်လံၤလၢအဆံးဆံးသ့ၣ်တဖၣ်နၤ တံၢ်လီၤဝဲဃဲနီၤ. ကွၢ်ဝဲသံၣ်ဖိဘါဖိသ့ၣ်တဖၣ်န့ၣ်နၤ, စံၣ်ဝဲပူၤဒုပူၤဒုနၤ ခးဝဲနၤ ပူထီၣ်လံ. ပှၤတဘၣ်ဘၣ်နၤဧၢ, တၢ်ဝဲဒုးဟဲတုၤလၢပှၢ်ပူၤလံ, ခးတၢ်ဖိတၢ်လံၤဘိးဘိးမးတဘၣ်ဘၣ်ဒီး ကျိခိၣ်ဒီးသးတသ့ၣ်ညါနံၤတဘၣ်နီၤ. ကဆီသူန့ၣ်နၤ တၢ်အံၤမ့ၢ်ထံၣ်တၢ်လၢအဒိၣ်ဒိၣ် ခးမ့ၢ်တဘၣ်ဘၣ်မ့ၢ်တပျၢ်ဒုး တၢ်ဝဲဒုးကဲထီၣ်ဝဲလဲၣ်. ကဆီသူန့ၣ် ဆီလီၤဝဲဒီးသ့ၣ်ကုာ်ကုာ်ဃဲတဲဝဲ ဆီလီၤဝဲသ့ၣ်ကုာ်ကုာ်န့ၣ် မၤဝဲမတၤလဲၣ်န့ၣ် ခးဘျၢစုနီၤ. ကဆီသူန့ၣ်ခးလံနၤဧၢ, ကဒံကဒါန့ၣ်ကျိပာ်အူထီၣ်လံနၤ, ကဒံကဒါန့ၣ်ကျိပာ်အူထီၣ်လံ. ပှၤတၢ်န့ၣ်တသ့ၣ်ညါဝဲအနံၤတဘၣ်နၤဧၢ တဲဝဲ, ပာ်အူထီၣ်ဒုးပာ်အူထီၣ်တဘျုးထံၣ်ညါနၤ, သ့ၣ်ကုာ်ကုာ်န့ၣ်တဘၣ်ဘၣ်နၤ. ကဆီသူန့ၣ်တံၤလီၤဝံၤခါ, တံၤလီၤဝံၤခါနၤ ပှၤဖးယံၤဖိယံၤနီၤ, ပှၤကနၣ်ဝဲနၤဧၢ, လိၤလံဧါ, လိၤလံန့ၣ် ပာ်အူထီၣ်လီၤလံနၤ. အပှၤတၢ်တကဲးလီၤနၤဧၢ, က့ၤခးဆဲးတဲာ်ဝဲမ့ၢ်ခံထံၣ်ဧါသၢထံၣ်ဧါယ့ၣ်တဲဝဲ, သနာ်က့န့ၣ် အတၢ်ဘၣ်လီၤနီၤ, တဘျီညါဒုးသ့ၣ်ညါစုခံခီၣ်ခံလံနၤ. သ့ၣ်ညါဒီးယ့ၣ်တဲဝဲနီၤ, ကျိခိၣ်ကဘၣ်ခးဝဲအနံၤယါလဲၣ်ယါလဲၣ် ကဆီသူန့ၣ်သ့ၣ်ညါဝဲလံ. ပှၤတဘျီညါဒုးဘၣ်လဲၤယီၤလၢပှၢ်ပူၤလီၤနီၤ, ပှၤတၢ်ဂ့ၤလၢသးကၠီၤလိပာ်သးစုယ့ၣ်လီၤ, မ့ၢ်ကၠီၤလိပာ်သးစုဘၣ်ဒုး မ့ၢ်ထံၣ်တၢ်ဖိတၢ်လံၤလၢအဒိၣ်ဒိၣ်ဒုး ကသ့ၣ်ညါနံၤဝဲလဲၣ်ဒၣ်. အဝဲတံၤလီၤဝဲကျိမုၢ်နီၢ်နီၢ်န့ၣ်နီၤ, ဝံထီၣ်ဝဲထၢၣ်ဖိမီၤဖိန့ၣ် လဲၤလီၤယီၤဝဲလၢပှၢ်ဖးဒိၣ်န့ၣ်တဲဝဲ. ကဆီသူန့ၣ်လဲၤတလဲၤ, လဲၤတလဲၤနၤ, ပှၤဖးယံၤဖိယံၤနီၤ, ပှၤကွၢ်ကၠိဝဲနၤ ထံကျိတဘိနီၤ, ထံကျိတဘိ တၢ်ဖိတၢ်လံၤဒုးဟဲလီၤအီထံဒီဒူၣ်လီၤတဲဝဲ. ကဆီသူန့ၣ်လဲၤပကၠီဝဲကိညီ, ကိညီ, ကိညီနၤဧၢ, အပှၤကွၢ်ကိၢ်ကွၢ်ဃၢၤဒုး တၢ်ဖိတၢ်လံၤဒုးအိၣ်လီၤတဲဝဲ, ဆီမံၤမတၤနၤ, ကွၢ်ဝဲတၢ်လၢအဒိၣ်ဒိၣ်မးနီၤ. လဲၤထီၣ်ပိာ်ဝဲထံကျိဖိတဘိန့ၣ် အကပိာ်ကပၤန့ၣ်တဲဝဲ, သနာ်က့ဟးလူၤပကၠီဝဲတၢ်ဖိတၢ်လံၤလူၤကွၢ်ဝဲလၢအဒိၣ်န့ၣ်မးနီၤ. လဲၤထီၣ်ဝဲဘူးထီၣ်, ဘူးထီၣ်, ဘူးထီၣ်လၢထံကျိထံခံတပၤန့ၣ်တဲဝဲ, ကွၢ်ဃီၤကၠိဝဲတဘူးတယံၤဘၣ်န့ၣ်နီၤ, ထံၣ်ဝဲဒၣ်ကြဲၢ်တဒု, တဲဝဲကြဲၢ်တဒုန့ၣ်နၤ, ပှၤဖးဘ့ၣ်နၤဧၢ ဟဲလီၤအီထံတဲဝဲ. ပှၤမ့ၢ်ကဆီသူတဂၤန့ၣ် သူၣ်တနီၤသးတနီၤ စုချံလီၤခီၣ်ချံလီၤဝဲဒ်န့ၣ်နၤ, တၢ်ဖိတၢ်လံၤလၢအဒိၣ်ဒိၣ်တခးဘၣ်ယၤနီတဘျီဘၣ်နီၤ. ဝဲဒုးသးခးမ့ၢ်န့ၢ်ဘၣ်ဖုး မ့ၢ်သံဘၣ်ဖုးဒုး သးမံၤသးသၣ်ဒုးဟဲတဝီပူၤဒုး ဘၣ်သ့ၣ်ပှၤဒူဖိတဝီပူၤဒုး ကပာ်ဒိၣ်သးကယီယီယံၤနီၤ. ပှၤအဝဲဒုးကဘၣ်ကွၢ်လၢကွဲးပဲပဲလီၤ. ကွဲးမ့ၢ်ပဲမးဒုးကဲထီၣ်ဝဲနၤ, ပှၤတရံးကဒံ တရံးကဒါတဂၤန့ၣ်နီၤ, မ့ၢ်ဘၣ်ခးတခါ မ့ၢ်ကဘၣ်ဒၣ်အံၤ မ့ၢ်လိၤနၤ, တၢ်အံၤမ့ၢ်ကတပျၢ်နၤ, ပှၤဝဲဘၣ်ကိၢ်ဘၣ်ဂီၤတၢ်ယံၤနီၤ, ကဲထီၣ်မီၤဆိသီသီညါန့ၣ်ဝဲ. အဝဲလဲၤဝဲဘူးဘူး, တဲဝဲလဲၤဝဲဘူးဘူးလီၤဒီး တၢ်န့ၣ်ယါလဲၣ်ခီလဲၣ် တဲတဘၣ်ဘၣ်နၤ, တဘျီတခီၣ်တၢ်ကပိာ်ကပၤသ့ၣ်န့ၣ် ယီၢ်ဘၣ်လၢကဒံကဒါခီၣ်တလ့ၤလီၤဃံအိၣ်ယံၤတၢ်န့ၣ်. အဝဲလဲၤယီၢ်ဘၣ်ဝဲလၢလၢနၤဧၢ, ဒီးလီၤဃံဘၣ်လီၤနၤ, ပှၤလၢလီၤဃံဒီး ကျိခိၣ်န့ၣ်ဝံစါထီၣ်တဲဝဲ, ဒီးလီၤဃံသီဘၣ်လံ, ကျိခိၣ်န့ၣ်ပာ်အိၣ်ထီၣ်ဘၣ်ဒ်န့ၣ် တဲဝဲ. န့ၢ်တီတီအနၢ်ပာ်ထံးဒီးနၢ်ပာ်ထံးန့ၣ် တဲဝဲ သနာ်က့တဘၣ်အီၤဘၣ်နီၤ, တပျၢ်ဝဲန့ၣ် ပာ်အိၣ်ထီၣ်ဝဲဒ်န့ၣ်. တရၢၣ်ဒီးတၢ်ဖိတၢ်လံၤထိၣ်ဖိလံၣ်ဖိဖဲန့ၣ် တလီၤဘၣ်စၢၤတဲဝဲ, တမံၤမးတၢ်တအိၣ်လီၤမး အိၣ်မးဘှ့ၣ်ယုာ်နီၤ. ပှၤကဆီသူန့ၣ် သူၣ်အ့န့သးအ့န့ထီၣ်ဝဲဒၣ်ထံၣ်န့ၣ်နၤ, ကွၢ်လီၤဝဲကျိခိၣ်န့ၣ်နီၤ, မ့ၢ်ဖိသၣ်တဂၤလၢတဟးဆိၣ်ကြီထုကြီတၢ်ဘၣ်တဲဝဲ. အ့ဟ့ၣ်နၤ, ကလဲၣ်ဒီးတၢ်ဖိတၢ်လံၤလၢအဒိၣ်ဒိၣ်စံၣ်လၢာ် လၢဃုာ်ဒီးတၢ်ဖိတၢ်လံၤလၢအဆံးတထံၣ်နီတမံၤလၢ်လဲၣ်. ပှၤမၤတဘၣ်ဘၣ်နၤ, သးအ့န့နာ်က့သ့ၣ်နီၤ, ကွၢ်ကိၢ်ကွၢ်ဃၢၤဒုးတၢ်လီၤတူၢ်လီၤဆီတအိၣ်နီတမံၤဘၣ်နၤ. အဝဲတံၤလီၤဝဲကျိဒီးတဲဝဲ, တံၤလီၤဝဲကျိမတၤဝံၤလၢာ်လီၤနၤ, ပှၤဘၣ်မနုၤအဃိလဲၣ်နီၤ, တဘျီညါဝဲသ့ၣ်ညါပလီၢ်သးလံ, တၢ်လၢလဲၤပကၠီတၢ်တမံၤ တၢ်ဖိတၢ်လံၤနာ်က့သ့ၣ်ဒီး ကဘၣ်ကွၢ်ဝဲခိၣ်ဃၢၤတမ့ၢ်ဘၣ်မဲာ်ညါ ကဘၣ်ကွၢ်ဝဲခီၣ်ထံးယမးနီၤ. သနာ်က့န့ၣ် တၢ်န့ၣ်လီၤဃံၤတၢ်န့ၣ်ဂ့ၤ လၢကျိခိၣ်တလိၤဒီးအီၤဘၣ်. ကျိခိၣ်ဒုးမ့ၢ်လိၤဒီးကဆီသူတဘၣ်ဒီး ကဆီသူတၢ်မၤဝံၤ ဖဲထံကျိတဘိန့ၣ် ကပာ်လီၤတဲဝဲ. ပှၤမၤတဘၣ်မးနၤ, သနာ်က့တၢ်ကိၢ်ခါအဆၢကတီၢ်ညါဒုး တၢ်ဖိတၢ်လံၤဒုး ပကတဲမးနီၤ, တၢ်သီၣ်တၢ်သဲတတဲာ်တီၤဖိဒီးဟဲလီၤဒီးလီၤ. အဝဲလဲၤကွၢ်ကဒံကဒါနၤ ထံၣ်ဝဲလၢသ့ၣ်ဖးဒိၣ်တခိၣ်နီၤ, သနာ်က့ဆ့ၣ်နီၤအိၣ်ဃုာ်သူၣ်တဘိဒ်ယံၤဒီးထံကျိန့ၢ်ဘၣ်န့ၣ်တဲဝဲ. ကဆီသူန့ၣ်အိၣ်ခိးဝဲဃဲနီၤ, အိၣ်ခိး, အိၣ်ခိး, အိၣ်ခိးနၤ, ပှၤကၠိတၢ်ဖိတၢ်လံၤကိးသီၣ်လီၤလံနၤတဲဝဲ. ပံပံပၢ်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 ပံပံနၤ, ပှၤဟဲလီၤဝဲဘူးဒီး, ဘူးဒီးဘူးဒီးတုၤဖဲထံကျိလီၤနၤ, ကဆီသူန့ၣ်ကွၢ်ဝဲဒၣ်ယၢ်ခီ, ယၢ်ခီယၢ်ခီနၤ. ပှၤတၢ်ဖိတၢ်လံၤအဆံးဒုးအိၣ်တခါဘၣ်နီၤ, အိၣ်ခိးလၢတၢ်ဒိၣ်လီၤတဲဝဲ. ပှၤတကၠိဘျီန့ၣ်နၤ ဟဲဒီးလံနီၤ, ကြဲၢ်ဒီဖိမိၢ်ခံဒု, တဲဝဲ ကြဲၢ်ဒီဖိမိၢ်ခံဒုန့ၣ်တဲဝဲ, သနာ်က့ဒီးဖိတဒုဒုး မၤသးဆံးကဲးဖိနီၤ, လၢအမိၢ်တဒုန့ၣ်တဲဝဲ ပှၤဖး အဝဲ ကြဲၢ်မိၢ်ဖးဘ့ၣ်လီၤတဲဝဲ. ဟဲလီၤအီထံဒီး ဒီဖိမိၢ်ခံဒုန့ၣ်တဲဝဲ ကွၢ်ခိၣ်ကွၢ်ဃၢၤဝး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 , ကဆီသူန့ၣ်နၤ ကခးဝဲန့ၣ်နီၤ, အံၤဒီးတၢ်အံၤဒုးဘၣ်သးမ့ၢ်ခးဒုးဘူးဘူးလီၤနီၤ ဒီးထံၣ်သးဘၣ်. ကွၢ်ဝဲန့ၣ်နီၤ မ့ၢ်ပှၤကညီတဂၤလၢသူၣ်ကညီၤသးကညီၤတၢ်သ့တဲဝဲ, ဘၣ်မနုၤအဃိလဲၣ်နီၤ တၢ်ဖိတၢ်လံၤပိာ်သးက့ဒီဖိမိၢ်ခံဒုညါန့ၣ် အဝဲတခးဝဲလၢၤဘၣ်တဲဝဲ. ကွၢ်ဃုက့ၤလၢထိၣ်ဖိလံၣ်ဖိန့ၣ်နၤ လၢဒိၣ်ဒိၣ်တဘၣ်ခးလီၤ, တၢ်ဖိတၢ်လံၤလၢဒိၣ်ဒိၣ်လၢထိၣ်သ့ၣ်ယူၤဒီးဒံးသ့ၣ်တဖၣ်န့ၣ်မ့ၢ်နီၤ. ကဆီသူန့ၣ် ကွၢ်ဒီးလီၤတူၢ်လီၤဆီတအိၣ်နီတမံၤယဲၢ်ဘၣ်နီၤ, သနာ်က့ဒီး တၢ်ဖိတၢ်လံၤဒီဖိမိၢ်ခံဒုဒီး အီၣ်ထံအီၣ်နိမ့ၢ်ဝံၤက့ၤထီၣ်က့ၤမ့ၢ်ချ့ဘၣ်လဲၣ်, သးကအိၣ်ခိးကွၢ်တၢ်ဖိတၢ်လံၤလၢအဂၤဒ်နၤ. ပှၤတၢ်ကွၢ်ခိၣ်ဃၢၤဝးဝးဝးနၤ, ပှၤတၢ်အီၣ်ထံအီၣ်နိဝံၤလီၤန့ၣ် တဲဝဲ တၢ်ထိလီၤခိၣ်လိၤတၢ်လၢအအိၣ်အီၤအ့ၣ်ဟ့ၣ်ဒီးလီၤ. တၢ်ခံဒုအံၤတယၤတဘၣ်လဲၣ်, ထိလီၤခိၣ်ဒီးဟဲလိၤတၢ်လၢသးအိၣ်အီၤတယၤတဘၣ်လဲၣ်. ဝဲအိၣ်ခူသူၣ်ဘံၣ်ဘၢဘၣ်က့ၤအသးဃဲၤတဲဝဲ. တရၢၣ်ခံဒုန့ၣ် လဲၤဘူးထီၣ် ဘူးထီၣ်ဘူးထီၣ်နၤ တဘူးတယံၤဖဲ အဝဲဒၣ်ကဆီသူအိၣ်ခိးတၢ်သ့ၣ်ဖးဒိၣ်တခိၣ်န့ၣ် ကတီၢ်ထံးန့ၣ်ဝဲ, လီၤဂာ်နၢဘၣ်ပှၤညီကၠိယံၤတၢ်န့ၣ်, ပှၤနၢဘၣ်ပှၤညီကၠိလီၤ အဝဲတမၤတဘူးတယံၤလၢၤဘၣ်တဲဝဲ. အဝဲတရံးက့ၤတၢ်န့ၣ်ဖးယံၤနီၤ က့ၤလီၤစိာ်ဝဲထံကျိဖိတဘိန့ၣ်နီၤ လၢလၤခီတဖၣ်န့ၣ်တဲဝဲ. က့ၤလီၤတက့ၤလီၤ က့ၤလီၤတက့ၤလီၤနၤ ကဆီသူန့ၣ် ကွၢ်ထွဲဝဲခံန့ၣ် ကဒၢ ကဒၢ ကဒၢလီၤမၢ်နၤ. ကဆီသူန့ၣ်အိၣ်ခိးလီၤလီၤ, တဲဝဲအိၣ်ခိးဒုးပှၤဘူးထီၣ်လၢမုၢ်ဃ့ၢ်လီၤ တနၣ်ရံၣ်ဘျဲၣ်ဘျဲၣ်ယံၤ. ပှၤတၢ်ဖိတၢ်လံၤဒုး အိၣ်ထိၣ်ဖိလံၣ်ဖိလီၤတဲဝဲ, တၢ်ဖိတၢ်လံၤအဂၤတအိၣ်နီတမံၤဘၣ်နၤ, ပှၤသးကဘၣ်လဲၤထီၣ်ဒီးလၢထံကျိကွၢ်ခံစဲးဖိဒီးဝဲ, အိၣ်ခိးထီၣ်ဒီးဒုးတၢ်ဖိတၢ်လံၤဟဲလီၤဒုးအိၣ်နၤ, ဘၣ်ဒီးမီၢ်ကီးဘၣ်ကျိသီၣ်ကျိသဲဒုးတၢ်ဖိတၢ်လံၤ က့ၤအီၣ်ကဒါထံလၢထးခီတပၤတဲတဘၣ်ဘၣ်. ကဆီသူန့ၣ် ဖီၣ်ထီၣ်ဝဲကျိဃဲနီၤ, ပှၤဖီၣ်ထီၣ်ဝဲကျိန့ၣ်လဲၤနီၤ, လဲၤပိာ်ထီၣ်ဝဲဒၣ် ကယီ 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 ကယီနၤ. တဘူးတယံၤန့ၣ် ကွၢ်စူၣ်ဝဲဃဲတဲဝဲ, ပှၤတကၠိဝဲထိးမံၤမိၢ်ကနီတဒုနီၤ, ထိးမံၤမိၢ်ကနီန့ၣ်တဒုလီၤနၤဧၢ, တရူးဒၣ်သီၣ်မးကြူ ကြူနၤဧၢတဲဝဲ. ဟဲလီၤဘူးထီၣ် ဘူးထီၣ်နၤ ပှၤကဆီသူန့ၣ် ထံၣ်လံကဘၣ်ခးလီၤ တၢ်ဒုဒု ပှၤမဲာ်ပျဲပူၤဒု မုၢ်ဟါဝဲဒု က့ၤတုၤလၢတဝီဒု က့ၤတုၤလၢတဝီကီးဒု sorry နီၤ တအီၣ်တၢ်နီတမံၤဘၣ်နၤ. ကဆီသူန့ၣ် ပညိၣ်ဝဲလိၤလံဧါ, လိၤလံန့ၣ်နီၤ ပှၤဟ့ၣ်ဝဲတီတီ ဖဲခိၣ်ကဒိပှၢ်န့ၣ် ခိၣ်ကဒိပှၢ်န့ၣ်နီၤ ပူၤထီၣ်လံနၤဧၢ, ပှၤတဘျီန့ၣ်ဒု ခးတဲာ်တဲာ်နၤ ထိးမံၤနုၤတဲဝဲ, စံၣ်ဝဲမ့ၢ်ခံကုာ်ဧါ သၢကုာ်ဧါတဲဝဲ ကၠိဒီးမွဲနီၤ မွဲလီၤနၤ ကဆီသူန့ၣ် စုချံလီၤခီၣ်ချံလီၤနၤ သူၣ်တနီၤသးတနီၤနၤဧၢ. ပှၤဝဲတနီၣ်တံၤဒီးကျိလၢၤဘၣ်နီၤ ဝံၤထီၣ်ဝဲကျိလၢပံပၢ်ခိၣ်န့ၣ် လဲၤစံၣ်ဘျီဃီလၢထိးမံၤအိၣ်ဒုန့ၣ်နီၤတဲဝဲ. ပှၤကဆီသူန့ၣ် လဲၤဘူးထီၣ် ဘူးထီၣ်ဘူးထီၣ်နၤ ပှၤဆိကမိၣ်လၢတၢ်သံနၤဧၢတဲဝဲ. အဝဲဖီၣ်ဝဲန့ၣ် တၢ်သံတဂ့ၤတဘၣ်နီၤ တၢ်ထူမ့ၢ်တၢ်ထူပဃာ်တၢ်ယဲန့ၣ်မ့ၢ်နီၤ. ကသံလီၤဒီး အဝဲဂုၤသးသမူယၤသ့ၣ်တၢ်န့ၣ် ထူပဃာ်လီၤဘၣ်ဝဲတီတီ ဖဲကဆီသူဟၢဖၢဟၢဖၢန့ၣ် ထးကျါ ပှၤကဆီသူဝံၤလီၤဝဲဖဲန့ၣ် မိၢ်လိၣ်ကိၣ်န့ၣ် သူပအိၣ်အသးပအိၣ်အတဲတဘၣ်ဘၣ်, အ့ၣ်အ့ၣ်ဒီးသံလံဒီးမီၢ်ကီးဆိကမိၣ်သးလၢ ကကၠီၤထီၣ်ဒီးထူပသ့ယၤဒ်ယၤတဘၣ်လံနၤ, ပှၤသနာ်က့တကၠိဒီးခီၣ်တဲာ်တဲာ်နီၤ. ကဆီသူန့ၣ် ထုးထီၣ်ဒီနၤဧၢ, မ့ၢ်နသံမးဃါဃံနၤ, လဲၤဝဲဖြီ ဖြီ ဖြီနၤဧၢ, ကဆီသူန့ၣ် ဆဲးဝဲတီတီ ဖဲသးလၤန့ၣ်သးလၤန့ၣ်နၤ, ဒဲးဒီန့ၣ်မ့ၢ်နီၤ. ဆဲးဝဲဒုးလၢတၢ်သံလီၤန့ၣ်နၤ, ကနၣ်ဝဲယီၤတန့ၢ်ဘၣ်, တၢ်ဝဲဒုးကဘၣ်ကူလီၤကါလီၤနၤ. ကဆီသူန့ၣ် တွံၢ်လီၤဝဲဖဲထံကျိပူၤန့ၣ်တဲဝဲ, ကူလီၤကါလီၤဝဲတက့တက့တက့နၤ, ထံထီၣ်ဝဲဒ်သိးဃာ်သိးဖျၢၣ်နီၤ, ကျီန့ၢ်ဝဲလၢဝၣ်လၢဘီၣ်ဘီၣ်န့ၣ်တဲဝဲ. ထံထီၣ်ဝဲဒ်သိးဃာ်လီၤန့ၣ် ဆိနုာ်ဝဲတၢ်ညၣ်ဒီးတကွံလၢ်န့ၣ်တဲဝဲ, ဘိၣ်ဘၢဘၣ်တကွံလၢ်န့ၣ်. ခဲန့ၣ်တံၤလီၤကဒါကျိဝၣ်လီၤန့ၣ်, က့ၤလီၤကဒါလၢတဝီပူၤန့ၣ်လီၤ. ကဆီသူန့ၣ်က့ၤလီၤတုၤဝဲတဝီပူၤလၢ်ဒီး မုၢ်ဟါကယီကယီနၤ. ဝ့ၢ် ပှၤဒူဖိတဝီပူၤဒီး နမိၢ်န့ၣ်ကွၢ်လီၤဝဲန့ၣ်ဒီး ဖျီၣ်ဖိခွါတဲဝဲ, ပှဲၤပှဲၤမးဃာ်အံၤလီၤ, အံၤထိးမံၤမိၢ်တဲဝဲ. အ့ မံၤအီၤဖိခွါ အၢဒီး, အ့ မိၢ်ကွၢ်ကွၢ်တဘျီ မိၢ်ကွၢ်ကွၢ်တဘျီနၤ. ကဆီသူန့ၣ်က့ၤပာ်လီၤဝဲအထိးမံၤဃာ်န့ၣ်ဃဲတဲဝဲ အမိၢ်ဒီးပှၤဒူဖိတဝီပူၤနီၤ, ဟဲအိၣ်သကိးဝဲအမိၢ်သ့ၣ်တဖၣ်န့ၣ်တဲဝဲ. ကွၢ်လီၤဝဲန့ၣ်ဒီး အ့ၣ်ထိးမံၤညၣ်လဲၤလဲၤ, သနာ်က့နၤအိၣ်ဒီးဆူၣ်အဒံးနၤဧၢ, ဒီးဖျီၣ်မိၢ်တဲဒၣ်ဆူၣ်တကၠီမုၢ်, ဆူၣ်ကၠီဝဲလဲၣ် မိၢ်ကလီကဒါလီၤနၤ. ကုၢ်လီၤမ့ၣ်အူလီၤန့ၣ်နီၤ ပှၤဒူဖိတဝီပူၤလၢ ဟဲအိၣ်သကိးဝဲကဆီသူမိၢ်သ့ၣ်တဖၣ်န့ၣ်တဲဝဲ. နၤဃိယၤဃိ နၤကွၢ်ယၤကွၢ် ပှၤကၠိဝံၤလီၤဒီး ပှၤကနၣ်ဝဲနၤ, ဒီမုၢ်ပှၢ်လၢဟဲမၤစၢၤတၢ်သ့ၣ်တဖၣ်ဒီး ဒုးအီၣ်ဝဲတဂၤတကပၤယ့ၣ်တဲဝဲ. ပှၤကဆီသူန့ၣ်နၤ, ဒီၣ်လီၤဝဲဒၣ်မိၢ်ခံဂၤန့ၣ်နီၤ, တဒိၣ်ဒိၣ်တဆံးဆံးယါန့ၣ်မ့ၢ်နီၤ. ကနၣ်ဝဲဖဲ ဖီယၢဖီယၢန့ၣ် တကပၤဖိယ့ၣ်နီၤ. အိၣ်တ့ၢ်သ့ၣ်တဖၣ်န့ၣ် စံၣ်ဃာ်ဝဲဒီးတယီဒီးအံသၣ်န့ၣ်တဲဝဲ. စံၣ်ဃာ်ဝဲလီၤန့ၣ် တဲဝဲမၤဃ့ဝဲလၢဃ့ၢ်ခိၣ်န့ၣ် အိၣ်မးတဃ့ တဃ့တဃ့နီၤ. မ့မ့ၢ်အမိၢ်န့ၣ် ဘျးလီၤဝဲဒၣ် တၢ်ညၣ်သ့ၣ်တဖၣ်န့ၣ်နီၤ ဖဲဃ့ၢ်ခိၣ်န့ၣ်တဲဝဲ. မၤက့ၤထီၣ်မ့ၣ်အူနၤ, ဒီးဖိမိၢ်ခံဂၤန့ၣ် ဖီတံၤအီၣ်အီၣ်မ့ၤအီထံဝံၤလီၤမံဒီး ကဆီသူန့ၣ် လီၤဘှံးယ့ၣ်တဲဝဲ တဟးကြီလၢပှၢ်ပူၤနီတဘျီမ့ၢ်နီၤ. ကဆီသူန့ၣ် မံတမံ, မံတမံနၤ တုၤလၢမုၢ်ဆ့ၣ်ဝါဘျီန့ၣ်နၤ ပှၤဒူဖိတဝီပူၤတဘၣ်နီၤ သ့ၣ်ညါလၢကဆီထံကဆီသူနၤဧၢ, ခးထိးမံၤန့ၢ်အီၣ်နၤဧၢ ကလဲၤဃ့အီၣ်တကပၤဖိယ့ၣ်နၤတဲဝဲ. ပှၤနၤဃ့ယၤဃ့နၤဧၢ, ဟ့ၣ်လီၤအီၣ်လၢတဲဝဲ, ပှၤဒူဖိတဝီပတြီၤယ့နၤတဲဝဲ, ဘၣ်မနုၤဃိလဲၣ်နီၤ, ကဲထီၣ်မီၤဆိသီသီဖိဒီး န့ၢ်အီၣ်ထိးမံၤဒီဒုညါနၤ ပှၤပာ်ဂံၢ်ပာ်ဘါအီၤယ့ ကဆီသူန့ၣ်တဲဝဲ ပကတဲအဂ့ၢ်လၢအဖုၣ်န့ၣ်မ့ၢ်နီၤ, အိၣ်ဝဲတနံၤဘၣ်တနံၤ တသီဘၣ်တသီဘၣ်န့ၣ် ကဆီသူန့ၣ်တဲဝဲ, ခးဝဲဒၣ်ဘၣ်တပှၢ်လီၤနီၤ, စးထီၣ်ဖဲခးနံၣ်ဝဲထိးမံၤဒုန့ၣ်တဲဝဲ, မ့ၢ်လဲၤထီၣ်ပှၢ်ဘျီဘျီန့ၣ်နၤ ဟဲက့ၤကၠီလံနၤ မ့ၢ်တၢ်ဟူးတၢ်ဃီနၤ ကြဲးကမီၢ်တဲဝဲ တၢ်ဖးနၤ, ပှၢ်လၢဃုာ်ဒီးတၢ်အုးတဲဝဲ န့ၢ်အီၣ်ဂ့ၤမးနီၤ. ပှၢ်တုၤလၢတၢ်ဆၢကတီၢ်န့ၣ်ယံာ်ထီၣ်လီၤန့ၣ် တဲဝဲဒၣ် ကဆီသူန့ၣ်နီၤ တယံာ်တမီၢ်ဒီးအမါန့ၣ်တဲဝဲ, sorry, အမိၢ်န့ၣ်ဆိးက့ထီၣ်လံနီၤ, အမိၢ်ဆိးက့ထီၣ်လီၤနၤ ပှၤမၤတဘၣ်လၢၤနၤ, ပှၤအမိၢ်န့ၣ်ကိးဃီနီၤ ကဲဖိခွါဧၢနီၤ ဟဲလၢမိၢ်ဒံးနၤ, ပှၢ်ကလဲၤအီၣ်ပှၢ်တပာ်ဖိဒီးမိၢ်တဆိကမိၣ်သး လဲၤတဂ့ၤနီၤ မိၢ်ဒုးဘၣ်ဒီး တဘျီညါဘၣ်ဒီးနးတပှၢ်လီၤ ဖိခွါဧၢ, သနာ်က့ဒုးမ့ၢ်မိၢ်ကသံသဒၣ်နၤ, စံးယံာ်စံးမီၢ်တၢ်ဆၢကတီၢ်ဒုးဖဲလဲၣ်ဒုးတဲတဘၣ်ဘၣ်နၤ, တယၢၢ်တယၢၢ်ဒုးဃၢရၤမး ဖိခွါဒ်သိးလၢညါဘီၣ်ဂၤလၢၤဘၣ်နၤ. ကဆီသူန့ၣ်နၤ ဖဲတဝီလၢန့ၣ်ပူၤန့ၣ်နီၤ မံၤဒိၣ်ထီၣ်လံ, ဘၣ်ဃးလၢပှၤဃုအီၣ်ဃးအီၣ်တၢ်လၢသံၣ်ဘိပှၢ်မီၤဆိတကပၤဒုးမုာ်နီၢ်လီၤဝဲန့ၣ် သနာ်က့န့ၣ်နီၤ ပှၤဃုအီၣ်ဃးအီၣ်တၢ်ဖဲတဝီလၢန့ၣ်ပူၤ မီၤဆိနာ်က့သ့ၣ်အိၣ်ဒီးယ့ၣ်လီၤ, တဒိၣ်တဆံးမ့ၢ်နီၤ သနာ်က့န့ၣ် တဲဝဲမံၤတဒိၣ်ဒီးကဆီသူဘၣ်. ကဆီသူန့ၣ်နီၤ တၢ်အူတၢ်ပီဘၣ်ဃးဒီးတၢ်သံတၢ်ဘၣ်ဒုးတအိၣ်နီတမံၤဘၣ်, စုတိၤခီၣ်တိၤဟဲန့ၢ်လၢကဲထီၣ်မီၤဆိဃုခးအီၣ်တၢ်, ပကတဲမးစုတိၤခီၣ်တိၤဟဲန့ၢ်ယၤလီၤမ့ၢ်နီၤ. သနာ်က့န့ၣ်နၤ တဲဝဲ ဃုခးအီၣ်တၢ်ဖိတၢ်လံၤန့ၣ်နီၤ ကျိၣ်ဖိစ့ဖိလၢစူးပာ်ဝဲန့ၣ်အိၣ်ဒီးယ့ၣ်တဲဝဲ ကဆီသူန့ၣ်နၤ ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ, သနာ်က့ပာ်လီၤလၢတလဲၤဃုခးအီၣ်တၢ်လၢၤဘၣ်ဒီး တယံာ်တမီၢ်လီၤန့ၣ် ကဆီသူန့ၣ် အမိၢ်လဲၤပူၤကွံာ်အီၤန့ၣ်လီၤ. ကဆီသူန့ၣ် တုၤလၢအမိၢ်လဲၤပူၤကွံာ်လီၤန့ၣ် တဲဝဲကျိၣ်ဖိစ့ဖိလၢစူးပာ်န့ၢ်ဝဲသ့ၣ်တဖၣ်န့ၣ် မၤဘူၣ်ထီၣ်ဝဲအမိၢ်န့ၣ် တယၢဝၢ်ဘၣ်, တဲဝဲလိၤဒံးစဲးပျၢ်ငါပျၢ်ဒံးအသိးဘၣ်တဲနီၤ, မၤတဘၣ်ဘၣ်နၤ တဲဝဲ လဲၤဃ့လိၣ်ဆိတဝီသးပှၢ်က့ လဲၤဃ့လိၣ်ဆိတဝီသးပှၢ်က့န့ၣ် တဲထီၣ်ဝဲတဝီသးပှၢ်ဒ်လဲၣ်န့ၣ် ကဲတဝီသးပှၢ်ဧၢ, တံၤတဲဝဲဘၣ်ကိၢ်ဘၣ်ဂီၤဒီမံၤတဂ့ၤ, သးမၤဘူၣ်မၤဘါထီၣ်သးမိၢ် မၤဂ့ၤမၤဝါသးမိၢ်မ့ၢ်ဝံၤန့ၣ်နီၤ, သးမ့ၢ်လဲၤလၢသံၣ်ဘိပှၢ်ပူၤဒီး သးမ့ၢ်ဃုအီၣ်ဃးအီၣ်တၢ်န့ၣ်နၤ သးက့ၤလီၤက့ၤနၤန့ၣ်လီၤ တဲဝဲဘၣ်ကိၢ်ဘၣ်ဂီၤတဂ့ၤ. အိ ဘၣ်နီတမံၤဘၣ် ဘၣ်နီတမံၤဘၣ် ဖိဒိၣ်မၤဘၢဘၢနီၤ, နၤနအိၣ်ဖဲဒူသဝီပူၤဒီး ဒီးနမိၢ်ခံဂၤအံၤနီၤ နပၢ်ဒီးတအိၣ်ယ့ၢ်လၢၤဘၣ် သနာ်က့ဒီး တံၤဒီးကွၢ်နၤသူၣ်ကညီၤသးကညီၤက့, သနာ်က့န့ၣ် ကွၢ်လၢအိၣ်တဘျီဟံၣ်အူလီၤ ဖိဒိၣ်တဲဝဲ တၢ်ကီတၢ်ခဲဒုးတအိၣ်နီတမံၤဘၣ်. ကဆီသူန့ၣ်နီၤ မၤဂ့ၤမၤဝါဝဲအမိၢ် ပကတဲမ့ၢ်နီၤ ဘူၣ်ထီၣ်ဘါထီၣ်ဝဲအမိၢ်လီၤဒီး နဲၣ်ဝဲအမိၢ်ကျဲဘၣ်တဲနီၤ တုၤလၢတၢ်ခဲလၢာ်ခဲဆ့လဲၤသးဘၣ်လီၢ်ဘၣ်စးလီၤန့ၣ်နီၤ ကဆီသူန့ၣ်တဲဝဲ ပှၤပိာ်ခွါန့ၣ်သူၣ်တံၢ်သးတံၢ် ပကတဲမး တၢ်လၢပှၤကညီသူၣ်တံၢ်သးတံၢ်န့ၣ် ပံပံကျၢၤကျၢၤလီၤယဲန့ၣ်မ့ၢ်နီၤ. သနာ်က့န့ၣ်မ့ၢ်ကသံၣ်ကသီဘၣ်မ့ၢ်နီၤ သနာ်က့ပံပံကျၢၤကျၢၤလၢအီၣ်ပှၢ်မ့ၢ်ဂ့ၤ မုၢ်နၤမုၢ်ဆါတပျံၤတၢ်လၢၤဘၣ်တဲဝဲ. ဘၣ်မနုၤဃိလဲၣ် ဝဲကဲထီၣ်ဒီး မီၤဆိဒီးအနံၣ်အလါယံာ်ထီၣ်လံန့ၣ်မ့ၢ်နီၤ. တၢ်တနံၤန့ၣ်နီၤ ပာ်လီၤသးဒုး ကယွ့ဝဲတၢ်မံၤလၤညၣ်လၢဒိၣ်ဒိၣ်လီၤမ့ၢ်နီၤ. သနာ်က့န့ၣ်နီၤ ကိးထီၣ်ဒီးဖိသၣ်ဖိတဂၤဒီးယ့ၣ်နီၤ. ဖိသၣ်ဖိဖဲန့ၣ်တဂၤကိးဝဲလၢပုၢ်ဒ့ပုၢ်ဒ့လီၤ ဘၣ်မနုၤဃိလဲၣ်နီၤ ပှၤဆှၢထီၣ်န့ၢ်ယၤဒုး ပှၤတကိးပျးဝဲမံၤဘၣ် ဖိသၣ်ဖိတဂၤဒ်ဝဲ. သနာ်က့ဒီး ကဆီသူန့ၣ်နီၤ လၢပူၤကွံာ်န့ၣ် ဟဲဃ့ လဲၤပိာ်ဝဲကဆီသူခံကျၢၤကျၢၤလီၤ တဲဝဲပုၢ်ဒ့ဖိတဂၤန့ၣ်. သနာ်က့တၢ်တဘျီညါဒီးကဆီသူန့ၣ်နီၤ ခီဖျိလၢလဲၤတၢ်ဒီး မၤသးဘၢၣ်စၢၤဒုးယံၤဖိတစဲးဖိ တမူတကိးမ့ၢ်အိၣ်တဂၤတကိညၢ်စဲးဖိနီၤ. ခံဘျီဒီးအဝဲဖိသၣ်ဖိပုၢ်ဒ့တဂၤန့ၣ်နီၤ ကဆီသူလဲၤတဲထီၣ်ဝဲကဲပုၢ်ဒ့န့ၣ် ဆိကမိၣ်ဆိကမးယဲလၢနၤကၠီဒီး တဘျီညါဒုးကၠီကလဲၤအီၣ်ပှၢ်ဒုးဘၣ်သ့ၣ်ကလဲၤမံတ့ၢ်နီၢ်တနၤခံနၤ ကနၣ်လၢတၢ်မံၤလၤဒိၣ်ဒိၣ်မ့ၢ်န့ၢ်န့ၣ် သနာ်က့န့ၣ်နၤ ပကမၤဃ့ပဟဲက့ၤလီၤဆါဖဲတဝီန့ၣ်လီၤ. သနာ်က့န့ၣ်ကိၢ်ပှ့ၤ ကျိၣ်ဖိစ့ဖိကန့ၢ်ယံာ်တဘးခံဘး သနာ်က့ကျ့တဂ့ၤကျီတဂ့ၤမ့ၢ်ကၠီဒီး ပမၤ ပဝဲကဲဝဲပှၤကညီဖိဒီး လုၢ်အီၣ်သးသမူတၢ်စူၤခါဒီး ဖဲးအီၣ်ဃုာ်ဖဲးအီၣ်သံၣ် မၤအီၣ်စံာ်မၤအီၣ်ပှဲၤ တၢ်ကိၢ်ခါဒီးဃုအီၣ်တၢ်ဖံးတၢ်ညၣ်ယဲအံၤတဲဝဲ. ခဲကိးဒီးတၢ်မ့ၢ်စူၤခါဆၢကတီၢ်ဒီးဃုခးအီၣ်တၢ်ချုးဘၣ်နၤ ကၠီဒီး ကၠီဟဲကိးနၤနီတဘျီတဲဝဲ လဲၤပိာ်ဝဲကၠီခံဂၤ လၢပူၤကွံာ်ဒီး နဟဲကိးကၠီယံၤဒီး သနာ်က့န့ၣ်လီၤလဲၤနၤ တဘျီညါဒုးကၠီဟဲကိးနၤလံနၤ နမ့ၢ်လဲၤဒုးလဲၤလီၤကၠီဒီး ပှၤကနၣ်တဘၣ်လီၤယံၤနီၤ ဖိသၣ်န့ၣ် ဖိသၣ်ကိးထီၣ်မုၣ်ကနီၤလံတဲဝဲ. သနာ်က့န့ၣ် တဲဝဲဒၣ်နီၤ အဝဲလဲၤဟံးန့ၢ်ဝဲဖါတံၢ်အိၣ်တဂၤဒီးယံၤနီၤ ကျိတခိၣ်ဒီးယံၤ ဖါတံၢ်ဂၤဒုးကဲထီၣ်မီၤဆိလၢၤဘၣ်ကျိအိၣ်လၢၤဝဲ. အဝဲတဃုခးအီၣ်တၢ်လၢၤဘၣ်မ့ၢ်နီၤ. လဲၤဟံးန့ၢ်ဝဲဘျီန့ၣ်နီၤ ကဆီသူန့ၣ် ပၠးလိအီၤကဘၣ်ခးဒ်န့ၣ်ဒ်န့ၣ်နၤ ပှၤတုၤလၢစံးလိဝဲစုန့ၣ်ဒီးနံၤဖိသၣ်တဂၤန့ၣ် ကနၣ်ဝဲ ထံၣ်ယၤဝဲဘၣ်လံမ့ၢ်နီၤ. ကျိဒီးကဘၣ်ဆ့ယၤန့ၣ် ဒ်သိးတၢ်ဖိတၢ်လံၤ ပကတဲမးခးကတီၢ်အဂီၢ်န့ၣ် ကဘၣ်မၤယါန့ၣ်တၢ်န့ၣ် တံၤလီၤယါန့ၣ် ခးယါန့ၣ် သ့ၣ်ညါဝဲမူနီၢ်နီၢ်လီၤန့ၣ်နီၤ တၢ်လၢကဆီသူဒီးပုၢ်ဒ့တဂၤကတဲာ်ကတီၤထီၣ်တၢ်လံတဲဝဲ. ကတဲာ်ကတီၤသးဒီးထီၣ်ဖိမီၤဖိ တဲဝဲဖိသၣ်န့ၣ် လဲၤမံအိၣ်သကိးဝဲဒၣ်ကဆီသူန့ၣ် ဘၣ်မနုၤဃိလဲၣ်ဒၣ် ကဆီသူမိၢ်အိၣ်ဒီး ဟံၣ်တဖျၢၣ်ဒီးကဆီသူအိၣ်က့ၤတဂၤ ယန့ၣ် အဝဲလဲၤမံအိၣ်သကိးဝဲကဆီသူန့ၣ် ခဲန့ၣ်ဒီးတုၤလၢမုၢ်ဆ့ၣ်ဝါထီၣ်ဘျီန့ၣ် တဲဝဲကိးထီၣ်သးဒီပုၢ်ဝဲၢ်ခံဂၤလဲၤလီၤ. ပှၤလဲၤထီၣ်စိာ်ဝဲဖဲအလီၢ်န့ၣ်ဝဲ လဲၤထီၣ်စိာ်ဝဲ ဝဲလဲၤဃုခးဝဲဒၣ်အလီၢ်သီသီလၢညါန့ၣ်နီၤ တၢ်ဖိတၢ်လံၤဒုတၢ်တီၤဒုတအိၣ်လၢၤဘၣ်တဲဝဲ ဘၣ်မနုၤဃိလဲၣ် ကဆီသူအီၣ်ဝဲလၢာ်လံ. ပှၤတဘ့ၣ်န့ၣ် ကဆီသူယီၢ်ဝဲန့ၢ်လံမ့ၢ်နီၤ. လဲၤလီၤ လဲၤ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  တၢ်တဘိတယံၤဒီး တဝီကတီၢ်ထံးယါန့ၣ် မ့ၢ်ဘၣ်တ့န့ၣ် ပှၤဃုအီၣ်ဃုအီၣ်ဒၣ်အိၣ်ဒီးယံၤနီၤ တၢ်ဖိတၢ်လံၤဒီး ဒ်သိးဒိၣ်ဒိၣ်ဒု နကဘၣ်လဲၤဃုက့ၤလၢယံၤလီၤတဲဝဲ. အဝဲသ့ၣ်န့ၣ် တဲဝဲလဲၤထီၣ်ဝဲန့ၣ် ဒီးမံတ့ၢ်ဝဲတသီကျဲ တၢ်တကဲထီၣ်သးဝံသ့ၣ်နီတမံၤနီၤ ဝါလီၤဝဲပှၢ်ဖးဒိၣ်န့ၣ်တဲဝဲ လူၤဃုဃာ်အီၣ်ဝဲန့ၣ်နၤ ပှၤန့ၢ်အီၣ်ယံၤနီၤ ဆီမံၤဖိထိၣ်ဂံၤဖိလံဃဲနၤ ဒီဒူၣ်လီၤတဲဝဲ. သနာ်က့န့ၣ်နီၤ ကယုၢ်ဝဲတၢ်လၢအဒိၣ်ဒိၣ်တဲဝဲ လဲၤယီၢ်လီၤပှၢ်တဘ့ၣ်န့ၣ်လီၤန့ၣ်နၤ ပှၤကဆီသူန့ၣ်တဲဝဲ တၢ်မၤဘၣ်သးလၢ တၢ်လီၤတူၢ်လီၤဆီဘၣ်အီၤနၤဧၢ, ဒ်သိးတၢ်ဆိကမိၣ်ဆိကမးစီတမျိုးယံၤနၤ ဝီၢ်လီၤပှၢ်တဘ့ၣ်မ့ၢ်နီၤ. ပှၤဝဲကွၢ်လီၤဝဲပုၢ်ဒ့တဂၤန့ၣ်နီၤ ပှၤပုၢ်ဒ့န့ၣ် ဆိကမိၣ်ဆိကမးယဲလၢနၤကၠီတဲ ကၠီဆိကမိၣ်တၢ်ဂၤလီၤဂာ် တၢ်တယုၢ်ထီၣ်ကၠီတမျိုးနီၤ လၢသံပူၤပှၢ်ဝံၤ sorry ဃုခးအီၣ်ဒၣ်ဒီးဘၣ်ကိးဘျီဘျီနီၤနီၤ သနာ်က့တၢ်ကါဒုတကဲထီၣ်သးတကၠီနီတဘျီဘၣ်တဂၤ လီၤဂာ်တၢ်တယုၢ်ထီၣ်တမျိုးတမျိုးယံၤနၤ, မ့ၢ်နၤမ့ၢ်တူၢ်ဘၣ်တၢ်ယၤလဲၣ်နၤပုၢ်ဒ့ မ့မ့ၢ်ယၤဒုတတူၢ်ဘၣ်တၢ်နီတမံၤမုၢ်ကၠီတဲဝဲ သနာ်က့အိၣ်မုာ်နီၤမုာ်ယဲလီၤမုၢ်, မ့မ့ၢ်နီၤမုာ်ဒီးပကလဲၤယီၤလၢပှၢ်ပူၤတဲဝဲ. အဝဲသ့ၣ်လဲၤလီၤယီၤလၢပှၢ်ပူၤလီၤန့ၣ် ထံၣ်ဝဲမီတမီၤ တဲဝဲပှၤတၢ်ခီၣ်လီၢ်ဘံဘူကၠီဃးပာ်န့ၣ်တဲဝဲ ပှၤကဆီသူန့ၣ်နံၤထီၣ်ဝဲကမူၣ် ကမူၣ်ကမူၣ်နီၤ, ဒီးဘျီကၠီပုၢ်န့ၣ်တဲဝဲ နထံၣ်ဒီးလၢကပ့ၤ အဝဲလီၤကလၢာ်တချၢးတဲဝဲဒၣ်, ဒီးနနံၤထီၣ်လီၤကမူၣ်ကမူၣ်ဂၤတယၤတဘၣ်လဲၣ်နၤ, ဒီးနကွၢ်ကွၢ်မ့ၢ်ထံယဲပုၢ်ဒ့ တၢ်လၢကပ့ၤလီၤချၢးယဲအံၤ ပှၤကိးဝဲမီ မီမီ, တၢ်ဖိတၢ်လံၤဟဲအီၣ်ဖှိၣ်ဆၣ်အလီၢ်တၢ်တီၤလီၤတဲဝဲ, မုၢ်နၤခီန့ၣ် တၢ်ဖိတၢ်လံၤဒု နဃုခးအီၣ်ဘၣ်က့ၤမးတဲဝဲ. အိ မ့ၢ်ဧါကၠီတဲဝဲ, ပှၢ်ပုၢ်ဒ့လဲၤဘူးထီၣ်ဘူးလီၤဖဲမီကတီၢ်ထံးန့ၣ် ကွၢ်လီၤဒ်အံၤ တၢ်ခီၣ်လီၢ်လဲၤလဲၤ နၤတဲဝဲ သီကံၣ်ပၢဒီးအိၣ်ယ့ ဘၣ်ဃးလၢတၢ်ဖိတၢ်လံၤ ပကတဲမးနီၤ အအ့ၣ်အဆံၣ်အလီၢ်ကျဲသ့ၣ်မတၤ အသီအိၣ်အလီၢ်လံၤအိၣ်တဲဝဲ. ပှၤတၢ်သနာ်က့ဒု ပကဘၣ်မံဝဲ တၢ်တီၤလီၤဒံးဖိ ကမံအိၣ်ခိးခးတၢ်ဒ်ဝဲ. အဝဲသ့ၣ်န့ၣ်လဲၤကၠီၤဝဲဒၣ်ဒီး ကၠိဝဲဘိဒီးအိၣ်ယ့နီၤ ဒီးအိၣ်ဆီကြီဒီးအိၣ်ယ့, တၢ်ဆၢကတီၢ်ဖဲဒုဘၣ်တဲန့ၣ်လီၤ ဒၣ်မံဒၣ်ဖီ ပကတဲမးတအိၣ်ဒံးဘၣ်တဲဝဲ, အိၣ်ဝဲဒၣ်ပှၤသူဝဲကၠိဝဲဘိပနဲအိၣ်ဆီကြီသ့ၣ်တဖၣ်န့ၣ်လီၤ. အဝဲသ့ၣ်ခံဂၤန့ၣ် တဲဝဲဒၣ်နီၤ တ့ထီၣ်န့ၣ်အလီၢ်လၢသ့ၣ်ခံန့ၣ် ဒဲဖိကၠီၣ်ဖိတဖျၢၣ်တဲဝဲ ကနၣ်ဝဲဖဲန့ၣ်နီၤ ဖီမ့ၤဖီထံအီၣ်မ့ၤအီထံဝံၤလီၤန့ၣ်နီၤ မုၢ်ဟးတုၤလီၤထီၣ်ဝဲလၢသ့ၣ်ခံန့ၣ်, ထီၣ်ဝဲလၢသ့ၣ်ခံလီၤ အိၣ်ခိး အိၣ်ခိး အိၣ်ခိးနၤ, ပှၤတၢ်န့ၣ်ဒုလဲၤသးဖးယံၤဖိညါတဲဝဲ, ပှၤကၠိဝဲလဲၣ်တဲဝဲဒၣ်အံၤ တၢ်ဖိတၢ်လံၤသူပာ်န့ၣ်, ပှၤဟဲလီၤမ့ၢ်ထီမံၤဧါ တြဲဧါ တၢ်ဟူးတၢ်ဃီဧါတဲဝဲ, ပှၤအ့ၣ်လိာ်သးဒီးအ့ၣ်လိာ်သးတဲဝဲ, လၢဒိၣ်သ့ၣ်တဖၣ်န့ၣ် မၤနၢၤပၠးအဆံးနၤ, ပှၤမ့ၢ်ဆံးသ့ၣ်တဖၣ်ဒု ကံကံကံ ဟးက့ၤအီၣ်မီ ပျံၤတၢ် ပျံၤဝဲဒိၣ်သ့ၣ်တဖၣ်န့ၣ်မ့ၢ်နီၤ, ပှၤကဆီသူန့ၣ်နၤ, တ့ထီၣ်ဝဲပုၢ်ဒ့တဂၤန့ၣ် ကဲပုၢ်ဒ့ဧၢ ဝဲဒု ကွၢ်ကၠိတၢ်ဒုဖျါဘၣ်, သနာ်က့ကွၢ်လၢအကလုၢ်သီၣ် အခီၣ်လီၢ်မဲာ်သီၣ်န့ၣ် ခးလီၤကၠီတဲ ဒီး ပှၤတကၠိဖိလဲၣ်တဲဝဲဒၣ်, ကဆီသူဒီးပုၢ်ဒ့ခံန့ၣ် ဂီၤလီၤဝဲကျိဃဲနီၤ, ဂီၤလီၤဃဲနၤ, ကနၣ်ဝဲလၢတၢ်ကလုၢ်မၤသးဒိၣ်ထီၣ်ယံၤ, မၤသးဒ်သိးမၤနၢၤဝဲအဆံးသ့ၣ်တဖၣ်န့ၣ်နီၤ, သ့ၣ်ညါဝဲလီၤမ့ၢ်နီၤ, ကိးထီၣ်ဝဲတၢ ခံ သၢန့ၣ်ပုၢ်ဒ့ခးနၤ လၢခးန့ၣ် ပူလီၤလံနၤဧၢ ပှၤတုၤလၢပူလီၤန့ၣ်နီၤ ပှၤကိးကံပြံပြါကယၤနၤဧၢ, မ့ၢ်ဘၣ်တဘၣ်တဲဘၣ်လီၤမၢ်ပျီနၤတဲဝဲ, ပှၤကဆီသူန့ၣ် ဒီးပုၢ်ဒ့ခံဂၤန့ၣ် ဒွဲၣ်ထီၣ်ဝဲကၠိဝဲဘိန့ၣ်တဲဝဲ, ကိးဝံၤလီၤဝဲဖဲမီကတီၢ်ထံးန့ၣ်နီၤ တၢ်ဘၣ်တဒုနီၤ ပှၤဘၣ်ဝဲတၢ်ဟိဖးကြၢ်တဒုနၤဧၢ, ပြံဘၣ်နၤတဲဝဲ, ဝ့ၢ်ပုၢ်ဒ့နထံၣ်ဧါန့ၣ်, ပှၤဝဲဒုခဲမုၢ်ဆ့ၣ်ဒုကွၢ်ဂ့ၤကၠီတဲ, ဝဲဒုတဂၤတပုၢ်နၤ, က့က့ မ့မ့ၢ်ဒ်န့ၣ်ဒု တၢ်ဖိတၢ်လံၤဒုစံၣ်လၢာ်လံနီၤ, ကၠိဝဲဘိကုာ်တကုာ်န့ၣ် တမၤဝဲလၢၤဘၣ်နီၤ ကပီၤဖဲ အဝဲမီကတီၢ်ထံးတၢ်တကွ့ၢ်တကွီၢ်န့ၣ်တဲဝဲ, ဖဲန့ၣ်ကဆီသူန့ၣ်နီၤ တံၢ်လီၤဝဲကျိဝဲအူလီၤန့ၣ် ဒီးပုၢ်ဒ့ခံဂၤန့ၣ် မံဝဲန့ၣ်လီၤ. မံဝဲမ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်, တဲဝဲနၢ်ဟူထီၣ်ဝဲလၢဒဲဖိကၠီၣ်ဖဲလာ်န့ၣ်နီၤ, ပှၤပိာ်မုၣ်ဟဲကိးထီၣ်ခံဂၤ တဲဝဲ, အၢ ကၠီဧၢ, အၢ ကၠီဒီး ပှၤကဆီသူန့ၣ်မၤသးဒ်သိးမံမီၢ်ဝဲလိၤလိၤဘၣ်လိၤလိၤနၤ, ပ ကွၢ်ဝဲနီၣ်ထီၣ်သးနၤဧၢ, ကွၢ်ကၠိထီၣ်ဝဲလၢသ့ၣ်ခီၣ်ထံးန့ၣ် တဲဝဲအ့ၣ်, အဝဲသ့ၣ်မံကမၣ်သးန့ၣ် ဘူးထီၣ်လၢမုၢ်ဝါထီၣ်ကယီကယီလံမ့ၢ်နီၤ. ဒီးဖျီ ဒ့မုၣ်ဒၣ်အံၤတဲဝဲ လၢသ့ၣ်ခီၣ်ထံးဝၣ်ခီၣ်ထံးနၤ, ပှၢ်ဒ့ဖိဂၤနီၣ်သးယ့ၢ်လီၤနၤ, ဒီးကၠီတဲတၢ်မုၢ်ဂၤလဲၣ်တဲဝဲ, ဒီးနကွၢ်လီၤဝဲလၢသ့ၣ်ခီၣ်ထံးန့ၣ်တဲဝဲ, ပုၢ်ဒ့ဂၤန့ၣ် ကွၢ်လီၤဝဲန့ၣ် အ့ၣ်ဖုးမးဆၢဖုဒီး ပှၢ်ဒီးတဲအါတဲပိၢ်တၢ်ဝဲပုၢ်ဒ့ဂၤန့ၣ်နၤ, ကွၢ်ဃီၤဝဲကဆီသူန့ၣ်, ပှၢ်ဒီးဖျီ, ဒီးတၢ်ပိာ်မုၣ်ဂၤမ့ၢ်ဒိၣ်တၢ်ဂ့ၤလီၤကၠီတဲဝဲ လၢသ့ၣ်ခီၣ်ထံးဝၣ်ခီၣ်ထံးတယၤတဘၣ်လဲၣ် မုၢ်နၤတၢ်ခံး သနာ်က့ဒီးထံၣ်ယၤတဘၣ်ယံၣ်ဘၣ်နၤ, ဒီးဘၣ်မ့ၢ်မ့ၢ်ဧါနၤဒ့မုၣ်တဲဝဲ, တမ့ၢ်ဘၣ်နီၤ သနာ်က့န့ၣ်နၤတဲဝဲ ခဲမုၢ်ဆ့ၣ်ဒီး အဝဲဒၣ်သးပၢ် ဒီးသးဒူဖိတဝီဖိမ့ၢ်နီၤ မၢလီၤသးတဲဝဲ သနာ်က့ဒီးပကမၤဘူၣ်မၤပှဲၤမ့ၢ်နီၤ, သုလဲၤအီၣ်ကွၢ်ဘူၣ်လဲၤအီၣ်ကွၢ်ပှဲၤလၢပတဝီမ့ၢ်, သနာ်က့ဒီးနၤ ဘၣ်လၢပကလဲၤလၢဃုာ်လဲၤလၢသံၣ်ဒီး ဟဲဘၣ်ကျဲဖဲအံၤယီတဲဝဲ, သနာ်က့ဒီးတိၢ်နီၣ်ကွၢ်ထီၣ်လၢသ့ၣ်ခံန့ၣ် ဖျါကဒုကဒုကဒုနီၤ, သနာ်က့ထံၣ်ကၠိသုဒဲဒီး ဒီးလ့လီၤကွၢ်ဝဲ တၢ်ဟိတဒုမ့ၢ်နီၤ တၢ်မုၢ်ဂၤတဲဝဲ, တၢ်မုၢ်ဂၤကွၢ်လီၤဝဲတၢ်ဟိဘျီန့ၣ် တဲထီၣ်ဝဲလဲၤတပှၢ်တၢၢ်ကၠီဧၢတဲဝဲ သနာ်က့သးမၢလီၤယဲလီၤမ့ၢ်နီၤ သးကလဲၤလၢဃုာ်လၢသံၣ်လီၤတဲဝဲ ကဆီသူန့ၣ် တဲဝဲတဲထီၣ်ဝဲနီၤ ဒီးဒ့မုၣ်တဲဝဲတမံၤတမံၤဂ့ၤဒီး သနာ်က့တၢ်လဲၤခီဖျိဘၣ်ဃးလၢဘီသိၣ်ဝံနါတၢ်ဝံတၢ်နါတၢ်တဂ့ၤတဝါဝဲန့ၣ် တအိၣ်နီတဘျီဘၣ်နီၤ တထံၣ်ဘၣ်နီတဘျီယံၣ်ဘၣ်ကဆီသူတဂၤတဲဝဲ, တၢ်ပိာ်မုၣ်ဂၤထိးလီၤခိၣ်လၢဆူညါန့ၣ်လဲၤနီၤ, ကၠီဝဲဒီးအိၣ်ဆီ အဝဲကၠီဝဲဘိတဂၤဘိဝံဒီးကုဖးဒိၣ်တဂၤဖျၢၣ်တဲဝဲ ဆ့မိၢ်ဝါမုၣ် ခ့လီၤလဲၤဝဲဖဲပှၢ်ပူၤန့ၣ် ကဒၢ ကဒၢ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 လီၤမၢ်နၤ ပှၤတုၤလၢလီၤမၢ်လီၤနၤ ကဆီသူန့ၣ်ဆိကမိၣ်ထီၣ်ဝဲနၤ, တမ့ၢ်ဒ်တၢ်ဂၤဘၣ်နၤ ပုၢ်ဒ့ သနာ်က့ဒီးမုၢ်ဒုးဘူးထီၣ်ကဝါလီၤလံနီၤ, တၢ်ပှၤကစၢၢ်ခိၣ်မၠိယါလီၤနီၤ လဲၤလၢသံၣ်လဲၤလၢဃုာ်ခိးမး, သနာ်က့ဒီးခိးကွၢ်ကွၢ်ယဲနီၤ မုၢ်မ့ၢ်ဝါမူနီၢ်နီၢ်ဒီး စံၣ်လီၤဖဲသ့ၣ်ခီၣ်ထံးဒီး ပကလဲၤကွၢ်ကွၢ်တဘျီဖိနီၤ လူၤစၢ်ကွၢ်မ့ၢ်တဘူးတယံၤတဝီဖျၢၣ်ဖျၢၣ်နၤ ခဲန့ၣ် အဝဲသ့ၣ်န့ၣ်တမံလၢၤဘၣ်, ဒီပုၢ်ဝဲၢ်ခံဂၤနီၤ အိၣ်ခိး အိၣ်ခိး အိၣ်ခိးနၤ ပှၤတုၤလၢမုၢ်ဝါလီၤ စံၣ်လီၤလံတဲဝဲ, စံၣ်လီၤဝဲတုၤဖဲသ့ၣ်ခီၣ်ထံးလီၤနၤ လဲၤတွံၢ်ဝဲတြဲၢ်ဒုန့ၣ် မူမူနီၢ်နီၢ်လီၤ sorry နီၤ တၢ်ခိၣ်ဖးတြၢ်ဒုန့ၣ်တဲဝဲ, သနာ်က့န့ၣ် တကိးလီၤကါလီၤဝဲဒံးဘၣ်နီၤ ကဆီသူန့ၣ် တဲထီၣ်ဝဲဒ်လဲၣ် ကဲပုၢ်ဒ့ဧၢနီၤ ပဟးက့ၤကိးလီၤကါလီၤက့ၤဒီး ပကမၤကစဲကစီဃိအီၤဒီးချုးလီၤ ပဟးဆိကဲတတဲတီဖိ သနာ်က့န့ၣ်နီၤ ပကထိလီၤကွၢ်ခိၣ်ဒ်န့ၣ် မနၤကန့ၣ် တၢ်မုၣ်ခံဂၤဒုး လဲၤကျဲလၢန့ၣ် တဲဝဲလဲၤလၢဃုာ်လဲၤလၢသံၣ်နၤ, သနာ်က့ဒုး ပကလဲၤဒၣ်လၢအဝဲဟဲကျဲန့ၣ်မ့ၢ်နီၤ, သနာ်က့ တဘူးတယံၤဒုးဘၣ်သ့ၣ်ဒီးတဝီကအိၣ်ဝဲဖျၢၣ်ဖျၢၣ် တဲတဘၣ်ဘၣ်တဲဝဲ ကဲပုၢ်ဒ့ တံၤလီၤကျိဝံၤလၢကၠီတဲ တံၤလီၤပာ်ကျိနီၤ လဲၤဆူညါဒီး မ့ၢ်တၢ်ဖိတၢ်လံၤကအိၣ်ကထံၣ်ကလီယၤ တဲတဘၣ်ဘၣ်တဲဝဲ ဒီပုၢ်ဝဲၢ်ခံဂၤန့ၣ် တံၤလီၤကျိတံၤလီၤဝၣ်ဝံၤလီၤန့ၣ်နီၤ ပိာ်ထီၣ်ဝဲတၢ်ပိာ်မုၣ်သ့ၣ်တဖၣ်န့ၣ် ခီၣ်လီၢ်တထံၣ်ဘၣ် ကျဲဒီးတအိၣ်ယံာ်ဘၣ်နၤ အ့ၣ် ကဆီသူန့ၣ် ဆိကမိၣ်ထီၣ်ဝဲဒ်လဲၣ်ခီလဲၣ် ပှၢ်ဒီးပုၢ်ဒ့ဂၤန့ၣ် ကနၣ်ထံတၢ်ယၢ်ခီ ယၢ်ခီနၤ ဒီးတယၤတဘၣ်လဲၣ်နၤ ကၠီဒၣ်အံၤ ဒီးပှၤခံဂၤအံၤဒီး လဲၤပိာ်ခီၣ်လီၢ်န့ၣ် တကုာ်ဖိလံဒီး ကျဲတအိၣ်နီတဘိလဲၣ်နၤအံၤ ဒီးလဲၤဆူညါတကုာ်ဒီး ပုၢ်ဒ့ကၠီတဲ အဝဲသ့ၣ်န့ၣ်လဲၤလီၤ လဲၤတလဲၤ လဲၤတလဲၤနၤ တၢ်ဖိတၢ်လံၤဒုးထံၣ် ဒိၣ်ဒိၣ်ဆံးဆံးတခးဝဲလၢၤဘၣ်နီၤ လူၤကွၢ်ဝဲန့ၣ်နၤ အ့ၣ်ဒီးကျဲတအိၣ်နီတဘိလဲၣ် ကွၢ်ကၠိဃီၤဒၣ်လၢ အမဲာ်ညါန့ၣ် တဲဝဲတထံၣ်တၢ်နီတမံၤဘၣ် အိၣ်ဝဲသ့ၣ်ဒူၣ်ကျိၤသွါကစၢၢ်ကလိလ့ဖိဃီဖိလဲၣ်လီၤတဲဝဲ တၢ်ဝဲဒုးကဲထီၣ်ဝဲလဲၣ်နီၤ ဒီးဒ့မုၣ်ဂၤယါလဲၣ် ဒီးဟဲဒီးမနၤဂၤဘၣ်သ့ၣ်လီၤဂာ်ကွၢ်ဒီး ကျဲအိၣ်ဖဲအံၤဒီး တၢ်အံၤကျဲတထံၣ်တယၤတဘၣ်လဲၣ်နၤ လူၤကွၢ်ဝဲကဒံ လူၤကွၢ်ဝဲကဒါလီၤန့ၣ် တဲဝဲတထံၣ်တၢ်နီတမံၤဘၣ်နီၤ တၢ်လီၤတူၢ်လီၤဆီတအိၣ်နီတမံၤဘၣ်တဲဝဲ ပှၢ်ကဆီသူန့ၣ်သးတမုာ်ဘၣ်နီၤ ဘၣ်မနုၤဃိလဲၣ် အဝဲထံၣ်ထီၣ်ဝဲတၢ်မုၣ်ခံဂၤ တၢ်ဒိၣ်တၢ်ဂ့ၤလီၤတူၢ်လီၤဆီရးမးတဲဝဲ ကဲပုၢ်ဒ့မ့ၢ်ယတမံၤတမံၤဝံၤဒီး တချုးလၢပဖီမ့ၤဖီထံဘၣ်အခါဒုး ပကလဲၤကဒါလၢတၢ်ပိာ်မုၣ်ခံဂၤလဲၤဝဲကျဲန့ၣ် တဲဝဲ လဲၤလၢဃုာ် သနာ်က့ဒီးပလဲၤဒီးပကတိၤကြီဖဲန့ၣ်ဧါ သနာ်က့ဒီးပဖီမ့ၤဖီထံဖဲန့ၣ်တဲဝဲ ဒီးမ့ၢ်လဲၤဒုးဒီး ပကကိးလီၤကါလီၤဆိဝဲတၢ်ဟိဒုးနၤသိးကၠီတဲဝဲ ပကကိးလီၤကါလီၤမး ပကလဲၤကွၢ်ကွၢ် ပလဲၤကွၢ်ဒုးမ့ၢ်ထံၣ်တၢ်လီၤတူၢ်လီၤဆီဒီးမံၤအီၤဒီး ပကထိလီၤခိၣ်လၢ ပကစၢ်လီၢ်တဘၢကက့ၤလီၤတဲဝဲ သးဆိကမိၣ်န့ၣ်ယါန့ၣ်ယဲနၤကၠီတဲဝဲ ဒီပုၢ်ဝဲၢ်ခံဂၤန့ၣ် ဘျံးကဒါခိၣ်န့ၣ် ဟးက့ၤလၢအဝဲသ့ၣ်လီၢ်န့ၣ်နီၤ အိၣ်ခိးထီၣ်မနၤကန့ၣ်တဲဝဲ ဟံးန့ၢ်က့ၤဝဲပကတဲမးနီၤ ကရဲၣ်တၢ်ဟိဒုးန့ၣ်တဲဝဲ ခဲန့ၣ်လူၤဃုကွၢ်ဝဲတဘိတယံၤဒီး ထံၣ်ဝဲထံကျိဘိတဘိနီၤ တၢ်လၢသ့ၣ်ပူၤပှၢ်ပူၤဒုးထံကျိဘိအါမး ခဲလီၤဒီးကိးလီၤကါလီၤဝဲ ဃိဝဲကွၢ်ဝဲမၤဝဲမူမူနီၢ်နီၢ်နီၤ တၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤ ထံၣ်ထီၣ်ဝဲဃာ်တဲဝဲ ဆူလီၤဝဲတၢ်ဖံးတၢ်ညၣ်ဘိၣ်ဘၢတကွံလၢမူနီၢ်နီၢ်လီၤန့ၣ်နီၤ ဒီပုၢ်ဝဲၢ်ခဲန့ၣ်ဝံၤထီၣ်ဝဲတဲဝဲ ပှၢ်ဘၣ်တဂၤတဝံၤယံၤနီၤ တၢ်ဖးဒိၣ်ဝဲညါတၢ်ဟိဒုး ခဲန့ၣ်ပိာ်ထီၣ်ဝဲတၢ်ပိာ်မုၣ်သ့ၣ်တဖၣ်မနၤကလဲၤဝဲကျိၤန့ၣ်တဲဝဲလၢဃုာ်န့ၣ်နၤ ပိာ် လဲၤတလဲၤ လဲၤတလဲၤနၤ ပှၢ်ဖးယံၤဖိယံၤနၤ တထံၣ်ကျဲနီတဘိဘၣ်နၤ ကွၢ်ကၠိဒုးအိၣ်သံပူၤပှၢ်ပူၤပှၢ်ဖးဒိၣ်လဲၣ်လဲၣ်တဲဝဲ အ့ဟ့ၣ်နၤ တၢ်ခဲထံၣ်ယၤတဘၣ်လဲၣ်နၤ ကဆီသူန့ၣ်သံကွၢ်သံဒိးဝဲပုၢ်ဒ့ဂၤန့ၣ် မ့ၢ်ဝဲပုၢ်ဒ့ တမ့ၢ်ဝဲပှၤခီၣ်လီၢ်မ့ၢ်နထံၣ်ယၤနကွၢ်ကွၢ်ပူၤနီၢ်နီၢ်ဒ်နၤ ဒီပုၢ်ဝဲၢ်ခံဂၤန့ၣ်နၤ ကွၢ်လိာ်သးယၢ်ခီယၢ်ခီလီၤ လူၤကွၢ်ဝဲပှၤခီၣ်လီၢ်သ့ၣ်တဖၣ်န့ၣ်နီၤ တထံၣ်ဝဲဘၣ်တဲဝဲ အါ က့ၤထီၣ်ဝဲလဲၣ် ကၠီ သနာ်က့ဒီးလဲၤလၢတဝီကျဲဒီး တထံၣ်ကျဲနီဘိ တထံၣ်တဝီနီတဖျၢၣ်, လဲၤမဲာ်ညါဒီး တထံၣ်ပှၤဃုာ်နီတဘ့ၣ် တထံၣ်ကျဲနီဘိ, အါ က့ၤအီၤက့ၤအီၤ မ့ၢ်တၢ်မၤကဒါပမဲာ်ဟးတဲတဘၣ်ဘၣ်တဲဝဲ, ကဆီသူန့ၣ် ကွၢ်ဃီၤက့ၤဝဲပုၢ်ဒ့န့ၣ်မဲာ်ဃဲနီၤ တၢ်မၤကဒါပမဲာ်မ့ၢ်ဝဲလဲၣ်နၤ ပှၤတမ့ၢ်ဘၣ် ပုၢ်ဒ့တဲဝဲ, သနာ်က့တၢ်ပိာ်မုၣ်ယၤဒိၣ်တၢ်ဂ့ၤမးနီၤ, သနာ်က့ဒိၣ်တၢ်ဂ့ၤခါဒုးဒ်သိးတဝီဒုးပထံၣ်ဘၣ်နီတဘျီဘၣ်နီၤ, ပကအိၣ်ခိးကွၢ်ဝဲဒံးဧါ, ဘၣ်သ့ၣ်သ့ၣ်ဒီးလဲၤသံလဲၤဃုာ်မ့ၢ်ဟဲက့ၤဒုး, ပကသံကွၢ်သံဒိးဒ်နီၤ မ့ၢ်တဝီအိၣ်ဖဲလဲၣ်, မ့ၢ်အဃုာ်အိၣ်ဖဲလဲၣ်, သံကွၢ်သံဒိးကွၢ်အီၤနၤ ပှၤဒီးဖိပုၢ်ဒ့န့ၣ် မၤတဘၣ်ယံၤနီၤ, သနာ်က့ဒီးပာ်ဂံၢ်ပာ်ဘါဝဲကဆီသူဒီး ကဆီသူတဲဒီး ဒီး မ့မ့ၢ်ဒ်န့ၣ်ဒ်န့ၣ်ဧါတဲဝဲ, အဝဲသ့ၣ်န့ၣ် ကူၣ်လီၤမ့ၣ်အူဒီး သးဃ့ဝဲတၢ်ညၣ်န့ၣ်လီၤ, သးဃ့ဝဲတၢ်ညၣ်န့ၣ်ဒီး ဒီနံၤန့ၣ် တၢ်ဃ့လီၤတဲဝဲ, ခဲန့ၣ်ဒီးဖီမ့ၤဖီထံအီၣ်မ့ၤအီထံဘျီန့ၣ်နီၤ ပာ်သးလၢကက့ၤအီၣ်ခိးဝဲတၢ်မုၣ်ယၤလၢဒဲဖိကၠီၢ်ပူၤန့ၣ် က့ၤအိၣ်ခိးဝဲလၢဒဲဖိကၠီၢ်ပူၤန့ၣ်ဃဲနီၤ အိၣ်ခိးဝဲဖံးအါဝဲယံၤတဲဝဲ, ပှၤကၠိဝဲလဲၣ်တဲဝဲ တၢ်ဖိတၢ်လံၤတမံၤမးတဟဲဘၣ်တဲဝဲ, ပှၤကဆီသူန့ၣ် တူၢ်ဝဲဒၣ်လီၤသူၣ်လီၤဆီယံၤနၤ ပုၢ်ဒ့တဲဝဲမနၤကဒီးတၢ်ဖိတၢ်လံၤဘၣ်ဃးလၢသံပူၤပှၢ်ပူၤ, ဒ်သိးန့ဆၢၣ်တၢ်ဘၣ်တ့အသိးန့ၣ်နီၤ နကနၣ်ဝဲဃဲဃဲဃဲန့ၣ်ကိးလီၤနၤ, တၢ်တနံၤညါနကနၣ်ဝဲဒ်နၤ အိၣ်မးဘှ့ၣ်ယုၢ်နီၤ, လီၤဂာ်ဒ်သိးတၢ်သးသမူအိၣ်နီတမံၤဘၣ်နၤ ပှၢ်တဘ့ၣ်အံၤပုၢ်ဒ့တဲဝဲ, ပုၢ်ဒ့န့ၣ်ကနၣ်တၢ်ယၢ်ခီ, ယၢ်ခီဒီးမ့ၢ်လီၤယ့ ခံဂၤန့ၣ် တၢ်လဲၤခီဖျိဘၣ်ဃးလၢ ဝၣ်ဖးဒိၣ်ပူၤ, လဲၤမံတ့ၢ်ဒုးအိၣ်ကျီနီတဘျီယံၤဘၣ်မ့ၢ်နီၤ, သနာ်က့ဆိကမိၣ်ဝဲဒီးပှၢ်တပှၢ်နီၤ ခးတဘၣ်ဒံးဘၣ်သု တဲနီၣ်ဝဲကၠီ ခးမ့ၢ်ဘၣ်ဒီး တၢ်ဖိတၢ်လံၤဒုးကကိးထီၣ်ဒီးကဟဲလီၤသု, ဒီး နတဲဒုးဘၣ်ဒီးဒ်န့ၣ်ဒုးမ့ၢ်ယနၤပုၢ်ဒ့တဲဝဲ ခံဂၤန့ၣ်အိၣ်ခိး, အိၣ်ခိးဘူးထီၣ်လၢပဖီမုၢ်ယ့ၤတဲဝဲ, ပှၤကွၢ်ကၠိခိးဝဲလၢ ပှၢ်ဖးဒိၣ်တဘ့ၣ်န့ၣ်, မဆါကဖဲအဝဲသ့ၣ် လဲၤဃုဝဲတၢ်ပိာ်မုၣ်ယၤတဝီန့ၣ်တဲဝဲ, ပှၤလီၤဂာ်ဒ်သိးပှၤကြးဝဲအုအါ, အုအါနၤ သီၣ်မးကဒၢ, ကဒၢကဒၢနီၤ သီၣ်တဒိၣ်ဘၣ်နၤ, ပှၤကဆီသူန့ၣ်က့ၤထီၣ်မးရီနၤဧၢ, ဝ့ၢ်ပုၢ်ဒ့ နဒိးဝဲနၢ်ဒ်နၤ လီၤဂာ်သိးပှၤကလၢာ်ကမၢဒီဒူၣ်နၤဧၢတဲဝဲ ပှၤ ပုၢ်ဒ့န့ၣ်ဒိးဝဲနၢ်ကယီကယီကယီ အမ့ၢ်မ့ၢ်ယီတဲဝဲ, ပှၤပလဲၤနၢ်ဒုးဘၣ်ဒီးဘူးထီၣ်ဘူးလီၤလၢ တဲတဘၣ်ဘၣ်နီၤ, သနာ်က့ပမ့ၢ်လဲၤလၢဆူညါတကုာ်လီၤဒီး ဘၣ်သ့ၣ်ဒုးပကတိၤကျဲတိၤကျီတဝီလၢကၠီတဲဝဲ, ဒီး ပှၤဒီး ခွါမုၣ်ခံဂၤလဲၤလၢဃုာ်ဒုးမုၢ်ဟါလံနီၤ သနာ်က့ဒီးဟဲက့ၤကျဲတဘၣ်ကဲဝဲသုနၤ, ဒီးတထံၣ်ဟဲကိးဝဲလဲၣ်နၤ ကလဲၤအိၣ်သကိးဝဲဝဲသ့ၣ်တဘျီဖိဒီး, တဝီဒိၣ်ယၤဒုး, သနာ်က့ပှၤဒူတဝီတကအိၣ်ဒီဒူနၤဧၢ, ဒ်သိးဝဲသ့ၣ်ဒိးဝဲနၢ်နၢ်ဟူဝဲ ဒ်သိးပှၤကြးသီၣ်န့ၣ် တဝီဖးဒိၣ်လၢညါတဲဝဲ ခဲန့ၣ်လၢအဝဲသ့ၣ်န့ၣ် ယၢၤထီၣ်ဝဲတၢ်ပိာ်မုၣ်ဂၤန့ၣ် အမံၤန့ၣ်ကၠိဖိလီၤ. လၢပှၤကြးသီၣ်အုအါ, အုအါကျဲတဘိန့ၣ် ပၢထီၣ်လံ, တဲဝဲ ကၠိဝဲဘိန့ၣ်အိၣ်သၢဘိလွံၢ်ဘိအံၤတဲဝဲ, ပှၤဟဲဝဲဘူးထီၣ်, ဘူးထီၣ်ဘူးထီၣ် ပုၢ်ဒ့ဒ်န့ၣ် ကွၢ်ကၠိကွၢ်နၤ ဖဲမုၢ်ဆါကပလဲၤလိၤလိၤန့ၣ်, ကၠိဝဲဘိဟဲကပီၤထီၣ်လံ, တၢ်ပိာ်မုၣ်ခံဂၤဒုးဟဲဃုက့ၤပှၤတဲတဘၣ်ဘၣ်နီၤ, သနာ်က့န့ၣ်နၤ ဝဲဆိကမိၣ်သးလၢပက့ၤနီၤ သနာ်က့ပတက့ၤဘၣ်နၤ ပအိၣ်ခိးဒီးဝဲဟဲပှၢ်တၢ်အံၤလီၤနၤ, ပှၤ မ့ၢ်တၢ်ဘူၣ်ချံဟဲဃုာ်ဧါ တဲတဘၣ်ဘၣ် လီၤဘၣ်ဃုာ်မး, ဒီးယီၤဘၣ်ဒီးအိၣ်ခိးကွၢ်ဒ်နၤ, ပှၤလီၤဂာ်သူၣ်ဖှံသးဖှံတကျိၤယံၤနၤ ဒီပုၢ်ဝဲၢ်ခံဂၤန့ၣ်ဝဲအိၣ်ဖဲဒဲဖိကၠီၢ်ပူၤန့ၣ်နၤ တၢ်ဟဲဝဲဘူးထီၣ်, ဘူးထီၣ်ဘူးထီၣ်လီၤန့ၣ် ထံၣ်ဝဲတၢ်ပိာ်မုၣ်ခံဂၤ, တဲဝဲဝံဝဲဒီးကုတကု, ဒီးဆံးကးမိၢ်ဝါနၤ, သနာ်က့အလီၢ်ခံန့ၣ် အိၣ်ဒီးပှၤသးပှၢ်ခံဂၤနီၤ, ပှၤသးပှၢ်ခံဂၤန့ၣ် ဘူးထီၣ် 40 ဘျဲၣ်ဘျဲၣ် 50 တၢ်တကွံတကွီၢ်န့ၣ်ယ့ၢ်တဲဝဲ, အီၣ်ပၠးတဘျုးကိးညါ, ကိးညါကိးညါနၤ, ဟဲဝဲဘူးထီၣ်, ဘူးထီၣ်ဘူးထီၣ်နၤဧၢ, သနာ်က့ဒုးတတုၤဒံးဘၣ်မးနီၤ, တၢ်ပိာ်မုၣ်ခံဂၤဒုး ကဆီသူန့ၣ်ကွၢ်ဝဲကယီ, ကယီကယီန့ၣ်နၤ, ဒီးကလီၤဃီလီၤ, ကုဒီးဆ့ကၤဒီးလီၢ်လီၢ်ဖဲဝဲသ့ၣ်ဟဲသိးဝဲန့ၣ်လီၤမုၢ်, ဒီးကုပူၤတၢ်တအိၣ်နီတမံၤလဲၣ်, ဒီးကလီၤဃီလီၤပှၤခံဂၤအံၤ ဟးဝံညီဒီးကုက့ၤတဝီဒီးဟဲဒီးဟဲတဝံဒီးကုဒီးယၤတဘၣ်လဲၣ်, သနာ်က့နၤ, ဟဲဝဲဘူးထီၣ်, ဘူးထီၣ်ကိးကၠိတၢ်လံနၤ, ကၠီဧၢ ကၠီ, ဘၣ်လီၤဒ်မုၢ် အိၣ်သ့ၣ်ခံဂၤကၠီဒဲး, ဒီးပှၤဘၣ်ဒီးဒုး တၢ်ဘူၣ်တၢ်ကၢ်ဂ့ၤဒီးနၤကၠီဟဲကိးနၤ, ဆိကမိၣ်သးလၢသုက့ၤနၤဧၢတဲဝဲ, သနာ်က့သးနီဒီးတဲသးယံၤနၤ ပှၤခံဂၤန့ၣ်က့ၤလံအသု, လိၣ်လဲၤကိးလီၤဘၣ်လဲၣ်, ယတဲထီၣ်ကီးယံၤနၤ တက့ၤဘၣ်ပှၤခံဂၤန့ၣ် ဘၣ်သ့ၣ်အိၣ်ခိးကြီပှၤတဲတဘၣ်ဘၣ်နၤ, အံၤနီၤ တၢ်ဂၤမ့ၢ်ဝဲဒၣ်အံၤတံၤနီၤ အံၤတၢ်ဂၤမ့ၢ်ဒၣ်အံၤပၢ် သနာ်က့ဒီးပကွဲမုာ်သု, ခဲဒုးဘူၣ်ဘၣ်ပှဲၤဘၣ်ဒုး ပှၤကစးထီၣ်လီၤနီၤ ပှၤတဝီတဝီဖးဒိၣ်ညါကၠီဧၢတဲဝဲ, သနာ်က့န့ၣ်နီၤ လဲၤကွၢ်ဘူၣ်လဲၤကွၢ်ပှဲၤဒီးပှၤနီၤ, တူၢ်လိာ်ခီဆၢသုမးနီၤ, ပှၤကဆီသူန့ၣ် တဲဝဲဒၣ်နီၤ ဆိကမိၣ်ထံတမိၢ် ဆိကမိၣ်ဆးထီၣ်လီၤဘၣ် ဒီပုၢ်ဝဲၢ်ခံဂၤတဲဝဲ ဝံထီၣ်ဝဲထၢၣ်ဘိမီၤဘိနီၤ, ထံၣ်ထီၣ်ဝဲန့ၣ်ပှၤကညီယဲန့ၣ် မၤတဘၣ်ယီၤနီၤ, စံၣ်လီၤဝဲတုၤဖဲသ့ၣ်ခီၣ်ထံးန့ၣ် ကွၢ်ဒီးပှၤကညီနၤတဲဝဲ. က့ၤ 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 ဖိဒိၣ်အိၣ်ဆူၣ်အိၣ်ချ့ဧါ ဒ်တဲ အိၣ်ဆူၣ်အိၣ်ချ့နၤဒ်တဲဝဲ, ကဲ မ့ၢ်ယတမံၤတမံၤဒီး က့ၤအိၣ်ဘှံးအိၣ်သါနၤ မ့ၢ်သုအီၣ်မ့ၤအီထံဝံၤလံဧါနၤ. အီၣ်မ့ၤအီထံဒုးဝံၤလၢမုၢ်အိၣ်လါအိၣ်န့ၣ်ဧါ ဒ်တဲဝဲ. သနာ်က့ခဲဒီး ဆိကမိၣ်သးအိၣ်ခိးခးတၢ်ဖိတၢ်လံၤဒီး နသုဟဲဒုးပခးယံာ်လၢၤဘၣ်. ဒီးသနာ်က့ဒီး သုဟဲကွဲဝဲဒီး ဂ့ၤတမံၤယဲနီၤ, လဲၤကွၢ်ဘူၣ်ကွၢ်ဘဲသုတဝီတဝဲ ကလဲၤမံတ့ၢ်လိာ်ဖဲဒ်နၤ. ဒီးဖိဒိၣ်တံၤဒုးဆိကမိၣ်ယဲလၢ ကဲ မၤယံာ်မၤနီၢ်သးတဂ့ၤနၤ, ကဲ ဖိမုၣ်ဧၢ တဲဝဲ က့ၤနၤလၢညါတဲဝဲ. မီၤဆိကဆီသူန့ၣ်နီၤ ဒီးပုၢ်ဒ့ခံဂၤန့ၣ် ပိာ်ထီၣ်ဝဲ ပကတဲမးနီၤ နီၢ်ကီၢ်န့ၣ်နီၤ တမ့ၢ်ပှၤဂၤဘၣ် မ့ၢ်ဝဲပျုၤနီၤ. ပကတဲမးဒ်သိး ပျုၤတဝီဒ်သိး ဟးအိၣ်ဒ်သိး တၢ်သ့ၣ်တဖၣ်အိၣ်ဒီးဒူတဝီမးနီၤ. သနာ်က့အိၣ်ဒီးလိၣ်ထီၣ်သးတဘျီဘျီညါန့ၣ်ဧါ. ပိာ်ထီၣ်ဝဲန့ၣ် ကွၢ်လီၤပှၤကညီ တဲဝဲက့ၤလီၤနၤ က့ၤတက့ၢ် က့ၤတက့ၢ်နၤ က့ၤပိာ်ဝဲဒၣ်ပှၤဒီဖိမိၢ်ဒီဖိပၢ်ဒီဖါတံၢ်သ့ၣ်တဖၣ်န့ၣ်မးနီၤ. က့ၤတုၤတဘိတယံၤဘၣ်လီၤန့ၣ် တဲဝဲ အ့ၣ်ဒီးမီၢ်ကီးဒီးသီၣ်ဘၢၣ်စၢၤဖးယံၤညါဒီး ဒီးခါအံၤဒီး အဝဲသ့ၣ်ဟဲဒၣ်ဖးချ့ညါတဲဝဲ နံၣ်လၢတဝီကတီၢ်ထံးလံ. ပှၤကွၢ်ကၠိလီၤဖဲတဝီပူၤန့ၣ် ဟံၣ်ကပီၤပာ်နၤဧၢ တဝီဖးဒိၣ်လၢန့ၣ်တဲဝဲ. လၢခၢၣ်သးန့ၣ် ဒ်သိးပှၤမၤဘူၣ်မၤပှဲၤတဲဝဲ. ပှၤမ့ၢ်တိသီၣ်ဧါ မ့ၢ်ကျီၢ်ကိးဧါ ပနၢ်ကိးဧါ မုၢ်နၤဃီတဲဝဲ ဒီးလံၣ်သ့ၣ်မတၤအိၣ်ပျီၢ်နၤ တဝီဖးဒိၣ်ညါတဲဝဲ. ပှၤကွၢ်ကၠိဃီၤဝဲန့ၣ် ဃီၤထူၣ်သဲးထူၣ်နၤ စံာ်ပျီတဘ့ၣ်ဘ့ၣ်ဖးလဲၢ်န့ၣ်နၤတဲဝဲ. ကဆီသူဒီးပုၢ်ဒ့ခံဂၤန့ၣ် ကိးပူၤအီၤ မၤယဲလီၤထံၣ်ဘၣ်တဝီဖျၢၣ်အံၤနၤ ပှၤပုၢ်ဒ့ဧၢ တဝီဖျၢၣ်ဟဲဘၣ်တုၤနီတဘျီနၤ တဝီဖးဒိၣ်ဒီးဖျၢၣ်ညါနၤဧၢ ပုၢ်ဒ့တဲဝဲ. ဒီးသးဆိကမိၣ်ဒုးဒ်န့ၣ်နၤကၠီတဲဝဲ. ခဲန့ၣ်နၤ လဲၤလီၤဝဲဘူးထီၣ် ဘူးထီၣ်တုၤဝဲတဝီလီၤနၤ ပှၤဒူဖိတဝီဖိလၢဟံၣ်ပူၤန့ၣ်နၤ ကွၢ်ကၠိလီၤတၢ်တဂၤ တဂၤတဂၤနၤ တတဲတၢ်နီတဂၤဘၣ်တဲဝဲ ကွၢ်ကၠိလီၤဝဲနီၤ ဘၣ်နီၤနီၤဒုးနံၤထီၣ်ဝဲမိၢ်လံၤမိၢ်လံၤလီၤတဲဝဲ. လဲၤလီၤတုၤဘျီန့ၣ်ဒီး ပှၤကဆီသူန့ၣ် သံကွၢ်သံဒိးဝဲနီၤ ဒီးဖျီ ဒ်မုၢ်တဲဝဲ ဒီးဖျီတံၢ်သုဟံၣ်အိၣ်တ့ၢ်ဖးယံာ်ဒၣ်တဲဝဲ. ဘူၣ်သးအီညီထံတဘျၢၣ်လဲၣ် ကတုၤလီၤကတုၤလီၤဖိဒိၣ်တဲဝဲ. လဲၤလီၤတုၤဝဲတဝီကတီၢ်ထံးလီၤဒီး မ့ၢ်ဘၣ်တဲန့ၣ်နီၤ အဝဲသ့ၣ်န့ၣ် ဟံၣ်ဒီးတဘိဒ်ယဲၢ်တဝီကတီၢ်ထံးယဲၢ်လၢၤဘၣ်တဲဝဲ. ပှၤဟံၣ်ဖးဒိၣ်နၤဧၢ တၢ်ပိာ်မုၣ်ညါတဲဝဲ. က့ၤထီၣ်တုၤလၢဟံၣ်ပူၤန့ၣ်နၤ ကဲကၠီဧၢ ဆ့ၣ်နီၤအိၣ်ဘှံးအိၣ်သါနီၤ ပှၤဟံၣ်သ့ၣ်ပၢ်ဖးဒိၣ်နၤတဲဝဲ ဟံၣ်ဖျၢၣ်န့ၣ် ပြံဘၣ်နၤ. ကွၢ်ကၠိကွၢ်ဃီၤတၢ်ဝး ဝးဝးဝးနၤ တၢ်ဝဲဒုး လီၤဘီလီၤမုၢ်မုၢ် ဒ်မုၢ်သုတဝီဖျၢၣ်ဒိၣ်န့ၣ် ပတဝီန့ၣ်နၤ ပဝဲပတဝီဒုးဟံၣ်ခိၣ်ဖျၢၣ်ပှဲၤဟံၣ်မးနအိၣ်ဘၣ်နၤဝဲ. ကဲကဲကဲကၠီဧၢ ကဲဟၢထီၣ်ဟၢထီၣ်နၤ ပအံၤနီၤဃီၤသၣ်နီၤနီၤ တကၠိဒီးဝဲဘျးလီၤသုထၢၣ်သုမိၢ်သုကျိသုဝၣ်ဖဲန့ၣ်. သနာ်က့န့ၣ်နၤ အီၣ်ပအံၤဟၢမ့ၢ်ဝံၤ ပကလဲၤကွၢ်ဝဲပှၤဂဲၤကလံၣ်ပှၤဂဲၤတိနီၤလၢတဝီခၢၣ်သးန့ၣ်တဲဝဲ. သနာ်က့န့ၣ်နၤ ပှၤကညီဒီဒူၣ်လီၤတဲဝဲပတဝီအံၤ တၢ်ပိာ်မုၣ်ခံဂၤန့ၣ်နီၤ ဆ့ၣ်နီၤတဲသကိးတၢ်ဒီး ကဆီသူနီၤနီၤ ပုၢ်ဒ့ဂၤန့ၣ်နီၤ နၤတဲယၤတဲ နၤတဲယၤတဲနၤ ပှၤတကၠိအမိၢ်အပၢ်န့ၣ် ကိးထီၣ်ယဲၢ်လီၤ တၢ်မုၣ်ဂၤန့ၣ်. ကဲဖိမုၣ်ဧၢတဲဝဲ သနာ်က့ကိးက့ၤနကၠီဒီး နဒ့ဖိဂၤန့ၣ်သု သနာ်က့ဒီးခဲအံၤဒီး ပအံၤဟၢမံလံတဲဝဲ. မုၢ်ဟဲသုးဘိးသးလၢဖးကပူၤအံၤတဲဝဲ. ပှၤကၠိလီၤဒီး တၢ်ပိာ်မုၣ်ဂၤန့ၣ်နီၤ တဲထီၣ်ဝဲကဲကၠီတဲဝဲ တၢ်မိၢ်တဲဝဲမံလံနီၤ သနာ်က့ဒီးကဲ ပကလဲၤလၢဖးကပူၤအီၤ. အဝဲသ့ၣ်န့ၣ်လဲၤလီၤတုၤဝဲဖးကပူၤန့ၣ် တဲဝဲမၤဝဲဒီးခွးသ့ၣ်တဘ့ၣ်တဲဝဲ ဒ်သိးလီၢ်ခီဝဲတ့ဝဲလၢသ့ၣ်န့ၣ်ဖးလဲၢ်ဧိၤနီၤ. လူလီၤဝဲပအံၤဖဲန့ၣ် တဲဝဲလူလီၤဝဲဃီၤသၣ်ဖဲန့ၣ် ပနုာ်လီၤဝဲဒီးအံသၣ်ဖဲန့ၣ် တဲဝဲနၤပှၤ စုဒုနကွၢ်ဒု တသ့ဃၢၤဘၣ်တၢ်ပိာ်မုၣ်ဂၤတဲဝဲ. စံဃာဝဲဒၣ်အံသၣ်ဃီၤသၣ်ဒီးပအံၤန့ၣ်နီၤ စံဃာဒီးစံဃာ စံဃာဒီးစံဃာနၤ စံဃာဝဲဝံၤလီၤန့ၣ် တဲဝဲကဲကၠီအီၣ်န့ၢ်လံတဲဝဲ. ပှၤ ဒီးအမိၢ်ဒီးအပၢ်ဒီးဖါတံၢ်နီၤ ဒီးအကစၢ်န့ၣ် တဲဝဲ ဒီးကဆီသူဒီးပုၢ်ဒ့ခံန့ၣ် ကွၢ်သးဘျးဘျးထံးတဘၣ်လဲၣ်ဒၣ်. အံၤပှၤသ့ၣ်တဖၣ်အံၤဒီး ကလီၤခီလဲၣ်နီၤ တဒ်သိးပတဝီလဲၣ် ပတဝီဒီးအီၣ်တၢ်ဒီး မၤလီၤဆီကဲလီၤခီတဂၤတဘ့ၣ်. တဝီဖျၢၣ်န့ၣ် တဲဝဲပာ်လီၤဝဲတပူၤဃီဖဲလီၤနီၤ နၤအီၣ်နၤပံနီၤ ယၤအီၣ်ယၤပံအီၣ်လီၤတဲဝဲ. သနာ်က့ဒီဒၢးန့ၣ် အီၣ်လီၤခီခွး လီၤခီသ့ၣ်တဘ့ၣ်လီၤတဲဝဲ. လီၤခီတဘ့ၣ်ဃီလီၤယဲန့ၣ်မ့ၢ်နီၤ. ပှၤကဆီသူတမၤတဘၣ်ဘၣ်ဟဲတုၤလံ သနာ်က့ဒီးကွၢ်ဒီးကစၢ်ဒီးဒိၣ်တၢ်ဂ့ၤနီၤယံၤနၤ. ပှၤဒီးမၤလီၤအီၣ်လီၤတဲဝဲ. ဒီးပုၢ်ဝဲၢ်ခံဂၤန့ၣ် အီၣ်တအီၣ် အီၣ်တအီၣ်နၤ ပှၤကၠိဝဲယ့တဲဝဲ. အီၣ်ဝဲဘျဲဘျဲလီၤန့ၣ် ပှၤကနၣ်ဝဲနၤ အီထံအီနူ တဲဝဲလီၤခီတဘ့ၣ်န့ၣ် အဝဲသ့ၣ်တသဲဃၢၤဝဲဘၣ်ဒီး ပာ်ဝဲဒၣ်လၢဃီထံးအအိၣ်န့ၣ်တဲဝဲ ဖဲပှၤလ့ၣ်လူၤလ့ၣ်ထီၣ်န့ၣ် ခဲန့ၣ် အဝဲပာ်ဝဲဖဲတၢ်ကပၤန့ၣ်ဃဲတဲဝဲ. အဝဲသ့ၣ်န့ၣ်သ့စုသ့ခီၣ်လီၤနၤ ဟဲက့ၤဆ့ၣ်နီၤတဲသကိးလီၤနၤ. ပှၤကဆီသူန့ၣ် ကစးထီၣ်ဝဲဒီး ကးတဘူၣ်ဒီးယ့ၢ်မးနီၤ ခဲကိးဒီးမ့ၢ်ကကဲဝဲသးမံၤမံၤဒီးနၤ အ့ၣ်ပှၤသ့ၣ်တဖၣ်အီၣ်တၢ်ဒီးတသဲဃၢၤလီၤဘူၣ်လီၤခီလဲၣ်. သနာ်က့န့ၣ် တဲဝဲအစုဒုသဲဃၢၤလီၤမးနီၤ. ပှ့ၤတကးထံကးကိၢ်တၢ်ယံၤဝဲဒၣ် ကဆီသူန့ၣ်တဲဝဲ. ဆ့ၣ်နီၤအူကလံၤခဲန့ၣ် ပှၤပာ်လီၤတဘျုးတၢ်ယါနၤ အီၣ်ထီၣ်တဘျုးတၢ်ယါကၠိဝဲယ့ၢ်နီၤ. ပှၤကၠိဝဲဟဲတဂၤဒီး တဲဝဲဒၣ်နီၤ သနာ်က့န့ၣ် အမုၣ်ပှၢ်နီၤ, ဖိဒိၣ်မုၣ်, ဒီးနဖါတံၢ်ဟဲက့ၤလံမ့ၢ်ဧါ, လဲၤကၠိမုၢ်ကီး လဲၤကၠိဝဲညီမုၢ်ကီး, ဒီးအိၣ်ဖဲလဲၣ်ပှၤမုၣ်ပှၢ်တဲဝဲ, မုၢ်ဂၤဧၢ တဲဝဲဖါတံၢ်အိၣ်ဖဲလီၤ, ဒီးလ့ၣ်ဘူၣ်ပှဲၤကစးထီၣ်လီၤ လဲၤလီၤလဲၤလီၤတဲဝဲ, အီမ့ၢ်ဧါနၤ ကဲကၠီဧၢ တဲဝဲ ပိာ်ထီၣ်သးခံလဲၤလီၤနၤ ကိးထီၣ်သးဒီဒၢးန့ၣ် လဲၤလီၤဝဲလၢတဝီခၢၣ်သးန့ၣ်လီၤ. ပှၤလဲၤတုၤဝဲတဝီခၢၣ်သးန့ၣ် ကွၢ်လီၤဝဲဒ်န့ၣ် တဲဝဲမုာ်ပျီၣ်တလၢ်န့ၣ်နၤ, ပှၤမ့ၢ်ဝဲကံၣ်ကျံၣ်ဧါ, မ့ၢ်ဝဲဂဲၤဒိဧါနၤတဲဝဲ, မ့ၢ်ပှၤကညီဘၣ်ဃးလၢအလုၢ်အလၢ်ထူသနူတလီၤဆီနံၣ်ထီၣ်သီဘၣ်နၤတဲဝဲ, သနာ်က့တမ့ၢ်နံၣ်ထီၣ်သီဘၣ်နီၤ, ပှၤလၢအီသံးဒုအီသံးလီၤ, တဲဝဲလၢဂဲၤကလံၣ်ပၢ်ကဝဲၤဒုဂဲၤကလံၣ်ပၢ်ကဝဲၤလီၤ တဲဝဲ, ပှၤဆ့ၣ်နီၤကွၢ်ဝဲပှၤကံၣ်ကျံၣ်ပှၤဂဲၤဒိန့ၣ် အံၣ်အုၣ်ထါန့ၣ်နီၤ ပှၤတကၠိနၤဧၢ တၢ်ပိာ်မုၣ်ကဲန့ၣ်နၤ ဆ့ၣ်နီၤဝဲခဲန့ၣ်ဃဲ ဖဲကဆီသူအကပၤန့ၣ်တဲဝဲ, ကဲကၠီဧၢ, မၤတယါလဲၣ်ပတဝီအံၤ နထံၣ်ဘၣ်လံမ့ၢ်ယါနၤ, ပှၤထံၣ်ဘၣ်လံနၤဧၢ, ပှၤပုၢ်ဒ့န့ၣ် ကွၢ်ထီၣ်က့ၤဝဲဒၣ် နီၢ်ဖိက့န့ၣ်အမဲာ်န့ၣ်နၤ, ဒီးနီၢ်တဲဝဲသုတဝီလၢအံၤ အံၤန့ၣ် မ့ၢ်သးဟဲဘၣ်တဘျီလီၤဂာ်သးက့ၤတမုာ်ဘၣ်နၤ, မ့ၢ်တၢ်မုာ်တၢ်ပျီၣ်ဒီးအိၣ်ညါတဘၢဘၢအံၤနၤ, ပှၤမုာ်တလၢ်လီၤတဲဝဲ, သုမ့ၢ်တက့ၤဘၣ်နာ်က့သ့ၣ် သုမ့ၢ်အိၣ်တ့ၢ်သ့လီၤတဲဝဲ တဘၣ်နီတမံၤဘၣ်နၤ, ပှၤကဆီသူန့ၣ် ကွၢ်လီၤက့ၤဝဲတၢ်ပိာ်မုၣ်ယါနံၤနီၢ်ဝဲကမိၣ်ကမိၣ်ကမိၣ်နၤ, တကၠိဖိတၢ်ပိာ်မုၣ်အပၢ်န့ၣ်မ့ၢ်နီၤ ဒီးတံၤန့ၣ် တဲဝဲဟဲကၠီၤဒီးသံးခံကိနီၤ, သံးခံကိန့ၣ် နီၢ်ကီၢ်န့ၣ် ပာ်ဝဲခံကိမ့ၢ်နီၤ, အဝဲသ့ၣ်န့ၣ်ပာ်ဝဲလၢတပၢၤဟီၣ်ခိၣ်န့ၣ်တဲဝဲ, ကဲဖိဒိၣ်ဧၢ အံၤနီၤ သနာ်က့န့ၣ်နၤ ဒ်သိးပလုၢ်ပလၢ်ပဒူပတဝီ အတၢ်သိၣ်တၢ်သီအသိးဒု နဟဲတုၤဒုနကဘၣ်အီယံာ်လီၤ, တၢ်ဝဲအံၤမ့ၢ်ဒၣ်သံးလီၤနီၤ, သနာ်က့သုအီသံးလီၤမ့ၢ်ဧါနၤ ပှၤမၤတဘၣ်လီၤနီၤ, တအီဝဲဒီးတဲတဘူးဒီးယံာ်မးနၤ, အီလီၤတံၢ်တဲဝဲ, မ့ၢ်အီန့ၣ်အံၤ, ဟ့ၣ်လီၤဝဲခွးသ့ၣ်နီၤ, ခွးသ့ၣ်ဒ်သိးပှၤတ့ဝဲလီခီလီၤယံာ်လီၤတဲဝဲ, ဘူၣ်သးအီဂၤဘျၢၣ်အီနီၤအံၤ, သနာ်က့ခွးအိၣ်ခဲလီၤပာ်န့ၢ်သု, ခဲလီၤဖါတံၢ်က့ၤဆ့ၣ်နီၤဝဲခဲန့ၣ်ယံာ်နီၤ, ကွၢ်ပၠးတၢ်ခီခီ အီပၠးသံးခီခီနၤဧၢ, ကဆီသူဒီးပုၢ်ဒ့ကဲန့ၣ်မၤတဘၣ်နၤ, ဘၣ်ဒီးလၢပူၤကွံာ်ဒုကအီသံးတဘျီခီယၤတဲတဘၣ်ဘၣ်နီၤ, တုၤလၢအီသံးယဲန့ၣ်လီၤ ပှၤတနီၣ်လီၤတၢ်နီတမံၤလၢၤဘၣ်, ကျိဖိဝၣ်ဖိဒုတနီၣ်လီၤဘၣ်နၤ, ထၢၣ်ဖိမီၤဖိတဲဝဲ, ကွၢ်န့ၣ်, ဒ့မုာ်ထီၣ် ဒ့မုာ်ထီၣ်, ဒ့မုာ်ထီၣ် ဒ့မုာ်ထီၣ်တဲဝဲ, ကနၣ်ဒီးတနီၣ်လီၤခံဂၤ ခံဂၤတနီၣ်နီတမံၤလၢၤဘၣ်တဲဝဲ, ပှၤအိၣ်ဝဲတကၠိဖိက့ၤနီၤ, ပှၤကဆီသူဒီးပုၢ်ဒ့ကဲန့ၣ် ကရံၣ်ထီၣ်ကမူၣ်ကမူၣ်လံတဲဝဲ ကရံၣ်ထီၣ်ကမူၣ်ကမူၣ်ဒီးလၢတၢ်မိၣ်မံသးဒီးနၤဧၢ, ပှၤဒီးဘူၣ်သးမံဒီးတခါ မ့ၢ်တၢ်မံတၢ်ဂဲၤခဲအိၣ်ဖဲလဲၣ်တယၤတဘၣ်လဲၣ်နၤ, ပှၤခဲလီၤဒီးမၤတဘၣ်ဘၣ်နၤဧၢ, ကွၢ်ဃီၤဝဲပုၢ်ဒ့န့ၣ် ကဲပုၢ်ဒ့န့ၣ်ဆိကမိၣ်ဆိကမးယဲနၤ, ပှၤကၠီၤဘၣ်ဂီၢ်ထီၣ်လံနၤဧၢ, ဖါတံၢ်ဂၤန့ၣ် ကွၢ်လီၤဝဲသ့ၣ်န့ၣ် နံၤထီၣ်ဝဲကမူၣ်ကမူၣ်နၤ, ဒ့မုၣ်ဂၤန့ၣ် ကွၢ်လီၤဝဲသ့ၣ်ဒီးနံၤထီၣ်ဝဲကမူၣ်ကမူၣ်ယဲတဲဝဲ က့ၤ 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 ကၠီဧၢဒီး မ့ၢ်မူၤဒီး သနာ်က့ဒီးက့ၤမံဧါ, မ့ၢ်က့ၤမံဒီးက့ၤလီၤတဲဝဲ, က့ၤဒီးဝဲဒ့မုၣ်ကွၢ်ဒိးတၢ်တဘျဲဒီးတဲဝဲ, အဝဲသ့ၣ်န့ၣ် အီဒီးအီ, အီဒီးအီနၤဧၢ, တဲဝဲပှဲၤနၣ်ရံၣ်ပှဲၤနၣ်ဖီဒီး တဲတဘၣ်ဘၣ်တဲဝဲ, ခံဂၤနီၣ်သူၣ်နီၣ်သးလီၤဘၣ်, တဲဝဲ, နီၣ်ထီၣ်က့ၤသးလၢ မုၢ်ဝါထီၣ် သနာ်က့မုၢ်ဝါထီၣ်ဒ်န့ၣ် တနီၣ်သးဒံးဘၣ်တဲဝဲ, ထိၣ်ကိးလံၣ်ကိး, တဲဝဲ, ထိၣ်ကိးလံၣ်ကိးမး ကွံကွံကွၢ်ကွၢ်, ကွံကွံကွၢ်ကွၢ်, ကွံကွံကွၢ်ကယၤန့ၣ် တဲဝဲဒၣ် သနာ်က့န့ၣ်နၤ လၢဃုာ်ဒီးတၢ်အုးတၢ်သီၣ်ထီၣ်ဖိလံၣ်ဖိကိးနီၤ, အဝဲသ့ၣ်န့ၣ် ကၠီထီၣ်ဝဲမဲာ်ဒ်န့ၣ် ကစၢ်ဧၢ, ဟဲမံဒၣ်အံၤဘၣ်လၢ သ့ၣ်ခိၣ်ဆၢၣ်ခီၣ်ထံး တဲဝဲ, သ့ၣ်ခိၣ်ဆၢၣ်တဖျၢၣ်ခံဖျၢၣ်န့ၣ် တဲဝဲ ဒီးကၠီလီဝဲန့ၣ် တၢ်ဃံသးဝဲန့ၣ်နၤ, ပှၤ ဆီသူန့ၣ် ကထၢမၤရီနၤဧၢ, ပှၤပုၢ်ဒ့ဂၤန့ၣ်ကသါကြီကြီ တဲဝဲ, ပုၢ်ဒ့ဂၤန့ၣ် ဖဲကသါကြီကြီန့ၣ် တဲဝဲအထးခိၣ်နီၤ, သနာ်က့ဖဲထးခိၣ်ဘ့ၣ်န့ၣ် တဲဝဲဒၣ် အိၣ်ကနဲဒ်သိးသွဲၣ်လးထံလီၤနၤဧၢ တဲဝဲ, ဝ့ၢ်ကဆီသူန့ၣ် ကွၢ်လီၤပုၢ်ဒ့ ပုၢ်ဒ့ ဂဲၤထၢၣ် ဂဲၤထၢၣ် ဂဲၤထၢၣ်နၤ, ပှၤပုၢ်ဒ့ဂၤန့ၣ် ဂဲၤထၢၣ်လီၤနၤ ဒီးဘၣ်လီၤကၠီ ဒီးဖုမၤဆၢဖုနၤ, ဒီးကၠီဖျီ ဒီးမနၤကတဝီဖးဒိၣ်နီတဖျၢၣ်ညါဒီး မံတသ့ၣ်ခိၣ်ဆၢၣ်ခီၣ်ထံးဒုး လိာ်ညါယၤလံနၤအံၤ, တလိာ်ညါ တလိာ်ညါနကွၢ်ကွၢ်ဘီအံၤ, ပှ့ၤသ့ၣ်ခိၣ်ဆၢၣ်ဃးယုၢ်နၤဧၢ တဲဝဲ, ဒီးကျိဖိဝၣ်ဖိထၢၣ်မီၤမီၤနၤ, ပှၤကၠိနၤဧၢ တဲဝဲ, ကရီဃုဝဲကျိဖိထၢၣ်မီၤမီၤနၤဧၢ, အတၢ်န့ၣ်က့ၤထီၣ်က့ၤဝဲပှၢ်ဖးဒိၣ် ဒီတဘ့ၣ်လီၤမးနီၤ, သနာ်က့န့ၣ်နၤ, တထံၣ်ပှၤဒူပှၤတဝီ ပှၤတဝီအိၣ်နီတဂၤဘၣ်တဲဝဲ, အဝဲသ့ၣ်မံဒၣ်န့ၣ်လၢတၢ်ချၢကျးဒါလီၤတဲဝဲ ပှၤဒီးကၠီလီၤဃီလီၤ, လူၤကွၢ်ကဒံလူၤကွၢ်ကဒါတဲဝဲဒၣ် အမဲာ်သၣ်န့ၣ်လူၤထီၣ်ဝဲလၢသ့ၣ်ဖးဒိၣ်တခိၣ်န့ၣ်ခံန့ၣ် တဲဝဲ, အထၢၣ်ဖိမီၤဖိတဲဝဲဒီး အကျိဝၣ်န့ၣ်ဘျးလီၤသးလၢသ့ၣ်ဖးဒိၣ်တခိၣ်န့ၣ်ခံန့ၣ် တဲဝဲ, ဝ့ၢ်ပုၢ်ဒ့ လၢန့ၣ်လၢန့ၣ် ကျိထၢၣ်ဖိဝၣ်ဖိအိၣ်လၢန့ၣ်ဒီးတဲဝဲ, ပှၤပုၢ်ဒ့န့ၣ်ကွၢ်ထီၣ်ဝဲဘျး ဒီးကၠီလီၤဃီလီၤ ဒီးမနၤကဒီးဘျးလီၤဝဲ ကျိဖိဝၣ်ဖိထၢၣ်မီၤဒူၣ်ဖဲပှၤဟံၣ်ပူၤဒီး, ဒီးကၠီလီၤဃီဒီးအိၣ်လၢသ့ၣ်ခံ, တၢ်န့ၣ်ဘျးလီၤသးမူးမူးနီၢ်နီၢ်ဖးကျၢၤညါတဲဝဲ တလီၤတဲာ်ယံၤဘၣ်နၤ, ပှၤသ့ၣ်တခိၣ်န့ၣ်တရံးဘၣ်, တဲဝဲအ့ၣ်ဒီးမၤတဘၣ်လၢၤနၤ, ပှၤတၢ်ဝဲဒုးတၢ်ကွဲန့ၣ်လွဲန့ၢ်ပှၤဒုးလီၤတံၢ်လံနီၤ, ကဆီသူန့ၣ်နီၣ်ဘၣ်ဝဲနီၤ, မိၢ်တဲအီၤယလဲၣ်နီၤ, တၢ်လၢပျုၤန့ၣ်နီၤ, အိၣ်ဒီးပကတဲမးနဟးသံပူၤပှၢ်ဝဲဒီး ကစူၤကစၢ်အိၣ်ညါမ့ၢ်နီၤ, အိၣ်ဒီးဒုးထံၣ်နၤဘျီဘျီ, တၢ်သ့ၣ်တဖၣ်န့ၣ်ဒုး တမ့ၢ်ပှၤသူပှၤပှီၤဘၣ် ကိးဝဲပျုၤလီၤမ့ၢ်နီၤ. ပှၤကၠိဖိခံဂၤန့ၣ် တဲဝဲလီၤဂာ်ဒ်သိး ဟုဖၢတူထီၣ်တဲဝဲ, ဟုဖၢတူလီၤဒ်သိးကလံၤန့ၣ် အဲၣ်ဒိးဟဲဆီၣ်ထီၣ်ယါန့ၣ်မ့ၢ်နီၤ, အိၣ်လၢဟုဖၢန့ၣ်တဲဝဲ. ပှၤတကၠိလီၤဒီး ဘီးလံနၤဧၢ, တဲဝဲဘီးဝဲထံၣ်န့ၣ်တဲလၢတဂ့ၤ, လီၤလးမးသွဲၣ်လးထံန့ၣ်ဟီ, တမ့ၢ်တၢ်ဂ့ၢ်နီတမံၤဘၣ်တဲဝဲ, မနၤကအီဝဲသံးတခါန့ၣ် တဲဝဲတမ့ၢ်သံးဘၣ်နီၤ, မ့ၢ်ဝဲသွဲၣ်လးထံလီၤ တဲဝဲ. ပှၤခံဂၤန့ၣ် ကွၢ်သးယၢ်ခီ, ယၢ်ခီယၢ်ခီနၤ, ပှၤကၠီဧၢ, တၢ်ဝဲဒုးကဘၣ်မ့ၢ် ပကတဲမးနီၤ တၢ်လွဲကွဲန့ၢ်ပှၤတၢ်မၤကမၣ်ပမဲာ်သၣ်လီၤ, ကဘၣ်က့ၤလီၤ ကဘၣ်က့ၤလီၤ, ဝဲဟံးန့ၢ်ကျိကဝၢ်ဝဲဒုး တၢ်လီၢ်တီၤဒုးအိၣ်ဘူးလီၤဘၣ်ကၠီဧၢတဲဝဲ. ပှၤဒီပုၢ်ဝဲၢ်ခဲဒုးမၤတဘၣ်နီၤဧၢ, ထီၣ်တုၤလၢသ့ၣ်ခံန့ၣ်တဲဝဲ. ထီၣ်တုၤလၢသ့ၣ်ခံလီၤဒီးမၤတဘၣ်နီၤ, ခဲန့ၣ်ဒီး အဝဲသ့ၣ်န့ၣ်ဟံးန့ၢ်ဝဲကျိကဝၢ်ဝဲထီၣ်မးလီၤန့ၣ် စံၣ်လီၤန့ၣ် တဲဝဲဒၣ်, သနာ်က့န့ၣ်နၤ က့ၤကွၢ်က့ၤဝဲဒၣ်တၢ်ညၣ်ကၣ်ဃံလၢအဒဲဖိကၠီၣ်ပူၤန့ၣ် တၢ်အိၣ်လီၤတဲဝဲ. ပှၤက့ၤထီၣ်ဟံးန့ၢ်က့ၤဝဲ ပကတဲမးနီၤ တၢ်ညၣ်ကၣ်သ့ၣ်မတၤဝံၤလၢာ်လီၤန့ၣ် ဝံၤလီၤက့ၤဝဲန့ၣ်လီၤနီၤတဲဝဲ. က့ၤတက့ၢ်, က့ၤတက့ၢ်, က့ၤတက့ၢ်နၤဧၢ, ပှၤထီၣ်ဝဲကစၢၢ်လီၤဝဲကလိန့ၣ် တကၠိနၢ်ဟူထီၣ်ဝဲလၢလီၢ်ခံန့ၣ်နီၤ. အၢ ကၠီဧၢ, ဟဲအိၣ်သကိးပှၤဘျီဘျီယီၤ ကၠီဧၢတဲဝဲ. ဝ့ၢ် ဃိသတးက့ၤဖီထီၣ်ဝဲရၤရၤရၤ ကလုၢ်န့ၣ်သီၣ်မးခံကထၢသၢကထၢန့ၣ်တဲဝဲ. ပှၤကၠိဒီးမၤတဘၣ်နၤဧၢတဲဝဲ. ဒီပုၢ်ဝဲၢ်ခံဂၤဒုးပျံၤတၢ်ကယီကယီယ့နီၤ, မ့မ့ၢ်လၢကဆီသူဒုးပျံၤတၢ်ဒိၣ်ဒိၣ်ဘၣ်တဲဝဲ. က့ၤထီၣ်ဝဲတုၤဖဲကစၢၢ်ပျိခိၣ်လီၤဝဲဒၣ်လီၤန့ၣ် က့ၤဝဲန့ၣ် မုၢ်ဟါလီၤတုၤ အဝ့ၢ်တဝီန့ၣ်လီၤ. တုၤဝဲအဝဲသ့ၣ်တဝီန့ၣ် တဲဝဲ ကွၢ်ကၠိဝဲလၢတဝီသးပှၢ်ဟံၣ်န့ၣ် တဲဝဲ, ပှၤလီၤဂာ်ပှၤအိၣ်မးဒီဒူၣ်ဒီထၢဒီးသီဘူၣ်သီခါန့ၣ်နၤတဲဝဲ. ဝ့ၢ်ကဆီသူန့ၣ် ကလီၤကမၢကမၣ်မးယ့ၢ်လီၤ. ကွၢ်ဃီၤဝဲပုၢ်ဒ့ဂၤန့ၣ် ဝ့ၢ်ပုၢ်ဒ့တဲဝဲ, နကွၢ်ကွၢ်လၢတဝီသးပှၢ်ဟံၣ်ပူၤန့ၣ်နၤ, ဒီးကလီၤဃီလီၤတဝီသးပှၢ်တၢ်ကဲထီၣ်သးမံၤမံၤဝဲ, ပှၤကညီဒီဒူၣ်ဒီထၢအိၣ်မးတဝီ, ဒီးသီဘူၣ်သီခါဒီးယၤတဘၣ်လဲၣ်နၤ. ပှၤကၠိကဆီသူန့ၣ်နၤ တဲဝဲ ဘျးလီၤဝဲကျိဖိထၢၣ်ဖိမီၤဖိလီၤန့ၣ်တဲဝဲ. သနာ်က့ပာ်လီၤဝဲတၢ်ညၣ်ဃ့ဒီးအပုၢ်ဒ့ခံဂၤလီၤမ့ၢ်နီၤ. တၢ်ပုၢ်ဒ့တဂၤအံၤမ့ၢ်ဘၣ်တဲန့ၣ်နၤ တၢ်ပိာ်အခံဒီး တၢ်ပာ်လီၤသးအိၣ်ဝဲဒီးကဆီသူဖဲန့ၣ်လီၤတဲဝဲ. အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ်နီၤ ပာ်လီၤဝဲတၢ်ဖံးတၢ်ညၣ်မတၤဝံၤလၢာ်လီၤန့ၣ်နၤ ကဆီသူန့ၣ်တဲလီၤကဲပုၢ်ဒ့အိၣ်ခိးနီၤ ကၠီကမၤက့ၤထီၣ်မ့ၣ်အူဒ်နၤ. သနာ်က့ဒီးပကထုးထီၣ်တၢ်ညၣ်ကၣ်ဃံဒီး ပကမၤကိၢ်ထီၣ်တဝီလီၤနၤ. ကဆီသူန့ၣ်နၤ တပာ်သူၣ်ပာ်သးဘၣ် တဲဝဲကွၢ်က့ၤဝဲလီၤအဟံၣ်န့ၣ် အံၤတၢ်တအိၣ်နီတမံၤဒီး တပၢၤဒီးတအိၣ်လၢၤ သ့ၣ်မုၢ်ဃိဝါဒီးတအိၣ်လၢၤတဲဝဲ. က့ၤကွၢ်က့ၤဝဲလၢဒၢးပူၤအဟံၣ်ဒီတဖျၢၣ်န့ၣ် တၢ်တအိၣ်နီတမံၤလၢၤဘၣ်. အိၣ်မးဘှ့ၣ်ယုာ်လီၤ. ဝ့ၢ်ပုၢ်ဒ့ဧၢတဲဝဲ ဒီးကလီၤဃီလီၤကၠီဟံၣ်လၢတၢ်တအိၣ်နီတမံၤနၤ. ဒီးမ့ၢ်ဝဲလဲၣ်ကၠီတဲဝဲ. ဒီပုၢ်ဝဲၢ်ခံဂၤန့ၣ်နၤ ဒွဲၣ်ထီၣ်ကပီၤထီၣ်မ့ၣ်အူန့ၣ်နီၤ က့ၤဒိၣ်ထီၣ်တဲဝဲ. ပှၤဒူဖိတဝီဖိထံၣ်ထီၣ်ဘျီန့ၣ် ပှၤတၢ်ပျံၤမးဝဲသ့ၣ်နၤဧၢတဲဝဲ. ပှ့ၢ်တကၠိနၤဧၢနီၤ ဟံၣ်လီၤကျီကျါကျီကျါန့ၣ် ဟံၣ်ဃီဘိဒီးကဆီသူသ့ၣ်တဖၣ်န့ၣ်. ကဆီသူန့ၣ်ကွၢ်ကၠိလီၤဃဲနၤ. အၢ ဒီးဖျီမုၢ်ဂၤနၤ ပှ့ၢ်တၢ်တကိးဆၢဝဲသ့ၣ်နီတဂၤဘၣ်တဲဝဲ. ဟံၣ်ဘိဃီဘိဝဲသ့ၣ်န့ၣ်တၢ်စံၣ်ပျီ ခဲန့ၣ်ဘျီန့ၣ်တဲဝဲ ကဆီသူန့ၣ်နၤ လီၤကမၢကမၣ်မးယ့ၢ်လီၤနီၤ. လူၤကွၢ်ကဒံလူၤကွၢ်ကဒါထံၣ်တၢ်နီတမံၤလၢၤဘၣ် ဟံၣ်တဖျၢၣ်န့ၣ်အပူၤန့ၣ်တဲဝဲ လီၤဂာ်ဒ်သိးတၢ်ဖိတၢ်လံၤလီၤမၢ်ပျီနၤ. ပှၤပုၢ်ဒ့ယဲၢ်တယၤတဘၣ်လဲၣ်နၤ ပှၤဒူဖိတဝီဟုၣ်သးတၢ်ဒုးမ့ၢ်ဝဲလဲၣ်. တဝီဖျၢၣ်ဒုးပှၤဟုၣ်ပှၤတဟုၣ်နီၢ်သးတၢ်ဘၣ် ပှၤတဝီအံၤတဲဝဲ. ဒီးမ့ၢ်ဒီးယဲၢ်ယီၤတဲဝဲ သးကွၢ်ဒီးသးလီၤကမၢကမၣ်မးယ့ၢ်လီၤန့ၣ်ဟံၣ်ဖျၢၣ်အံၤ ပှ့ၢ်တကၠိဖိလီၤ. ပှၤဒူဖိတဝီဖိဒီဒူၣ်နၤ လၢဃုာ်ဒီးသီဘူၣ်သီခါန့ၣ်တဲဝဲ. ဟဲဝဲဘူးထီၣ် ဘူးထီၣ်ဘူးထီၣ်ဒီးကဆီသူန့ၣ် ကွၢ်ကၠိလီၤဝဲလၢ တဝီသးပှၢ်ဒီးပှၤဒူဖိတဝီဖိဒီးသီဘူၣ်သီခါဟဲဝဲကျဲန့ၣ်တဲဝဲ. အၢ ဒီးကလီၤ ကဆီသူနၤအံၤ နသံလံဒီး သုဒီပုၢ်ဝဲၢ်ခံဂၤအံၤဒီး လဲၤဃုခးအီၣ်တၢ်ဒီးသုသံလံဒီး သုဟဲက့ၤဒီးယလီၤသ့တဘၣ်လဲၣ်. ပှၤတဝီသးပှၢ်ဧၢ သံဝဲလဲၣ် တၢ်အံၤ တၢ်ဖိတၢ်လံၤဒီးအိၣ်ဖဲဟံၣ်ပူၤလီၤမၢ်ပျီအံၤလီၤ. ပှၤတမ့ၢ်ဝဲဖိဒိၣ်နၤအံၤ တဲမုာ်တဲနီၢ်နၤ သုဟဲက့ၤထီၣ်ပျၢ်ဒုးမ့ၢ်ဝဲလဲၣ် သုဝံသုလၤအီၣ်နၤ. ဝံကလၤတမ့ၢ်ဘၣ်နၤ တဝီသးပှၢ်တဲဝဲ. ပလဲၤဃုခးအီၣ်တၢ်ဒီးလီၤမၢ်ဒီး ခံသီဒီး အ့ ဖိဒိၣ်ဧၢ သုလီၤမၢ်န့ၣ်ခံလါညါတဲဝဲ. လံဒီးပှၤဒူဖိတဝီဖိဒီးမၤဘူၣ်မၤဘါထီၣ်သုဒီး နဟံၣ်နဃီနတၢ်ဖိတၢ်လံၤဘၣ်ဃးလၢဘၣ်ဆဲန့ၣ် ပလဲၤအးလီၤတၢ်သွၣ်ခိၣ်လၢာ်လံတဲဝဲ. အ့ ခွံတလါတဝီသးပှၢ်ဧၢ, နတၢ်အံၤဒီးလီၤမၢ်ခံသီဒီးလီၤမၢ်ခံလါလီၤယါလဲၣ်. အ့ တမီၢ်ဘၣ်ဖိဒိၣ်ဧၢ, လူၤထီၣ်ဃုစီၤဃုလီၤဝဲသုဝဲ, သုလဲၤဃုခးအီၣ်တၢ်လီၢ်န့ၣ် တဘိတယံၤတဘိယံၤ လဲၤဆူညါဒီးထံၣ်တၢ်လီၤသူၣ်လီၤဆီနီတမံၤယဲဘၣ်. တထံၣ်နသုခီၣ်လီၢ်သုလဲၤကျဲအလီၢ်ဘၣ်နၤတဲဝဲ. ဟဲက့ၤတၢၣ်ပီၣ်တၢၣ်ပီဒီးတဝီသူၣ်ကံၢ်သးပှၢ်ဒီးပအိၣ်ခိးဒၣ်ဒုး ခံလါ သနာ်က့ဖဲသုလီၤမၢ်တလါဘျဲၣ်ဘျဲၣ်ဘိအီၣ်ခံလါန့ၣ် ပမၤဂ့ၤမၤဝါသုတဲဝဲ, တနံၤညါသုပှဲၤထီၣ်ခံလါလံ, မၤဂ့ၤမၤဝါသုဝံၤလံ သုဒီပုၢ်ဝဲၢ်ခံဂၤအံၤ. ပှၤကၠိတၢ်ဖိသၣ်န့ၣ် အမိၢ်ပၢ်န့ၣ် ဟဲထီၣ်ယံၤနၤ, ဝ့ၢ်, ဟ့ၣ် ယဖိခွါဖျီၣ်န့ၣ်အံၤ, ဒီးဆိနၤသုသံလံဒီး သံဝဲလဲၣ်မိၢ်ဧၢ တဲဝဲ, မ့ၢ်ဧါနၤမ့ၢ်, ကဲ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  တဝီသးပှၢ်ဧၢ, ဖိသၣ်ခံဂၤဒုးမ့ၢ်တၢ်ကဲထီၣ်သး အဝဲသ့ၣ်တမံၤမံၤတဲတဘၣ်ဘၣ်နၤ, ဘၣ်ဒီးဒုးဟးက့ၤဒီးကွၢ်မၤပှၤကညီဒီး တဝီသးပှၢ်ဒီးသီခါဖးဒိၣ်န့ၣ်နၤ တဲသကိးတၢ်ပာ်ပူၤလီၤ ကဲမ့ၢ်ယတမံၤမံၤပလဲၤထီၣ်ဟံၣ်ပူၤတဲဝဲ, လဲၤထီၣ်တုၤဝဲဟံၣ်ပူၤလီၤန့ၣ် တဲဝဲနီၤ ကဆီသူန့ၣ်ဒီး သီဘူၣ်သီခါဒီးပှၤဒူဖိတဝီဖိ, ဒီးတဝီသးပှၢ်ဒီးသံကွၢ်သံဒိးန့ၣ်နီၤ တဲပျးဝဲန့ၣ်နီၤ, ဒီးပုၢ်ဒ့နာ်က့သ့ၣ်တဲပျးယံၤတဲဝဲ တၢ်ကဲထီၣ်သးအဝဲသ့ၣ်န့ၣ် တတီၤဘၣ်တတီၤ, တဆီဘၣ်တဆီမးနီၤ, တၢ်ကဲထီၣ်သးန့ၣ် တဲပျးဝဲတုၤလၢကတၢၢ်ကတၢၢ်လီၤန့ၣ်နီၤ, သီခါဖးဒိၣ်ဒီးတဝီသးပှၢ်ဒီးပှၤဒူဖိတဝီဖိဒီးနၤ အီၣ်ဒီးအဝဲသ့ၣ်ဒီးယ့ၢ်လီၤနၤတဲဝဲ ဘၣ်ဒီးဒုးကမ့ၢ်နီၤ သီခါဖးဒိၣ်တပၤန့ၣ် တဲထီၣ်ယၤလဲၣ်န့ၣ် တၢ်လၢသံၣ်ပူၤပှၢ်ပူၤန့ၣ် တဘျီတခီၣ်ဒီးအိၣ်ဒီးတၢ်ပျုၤဟးဖျိးကိးဝဲနီၤ, တၢ်သ့ၣ်တဖၣ်န့ၣ်နီၤ အိၣ်ဒီးဒူအတဝီ အိၣ်ဒီးတၢ်လီၢ်တၢ်ကျဲဒၣ်ဝဲလီၤ. ဒ်သိးပှၤဒူပှၤတဝီပအိၣ်ဒၣ်ယၤယံၤလီၤတဲဝဲ, သနာ်က့ဒီး မ့ၢ်နဲၣ်ဖျါထီၣ်သးလၢသုထံၣ်မ့ၢ်လီၤနီၤ, မ့ၢ်တနဲၣ်ဖျါထီၣ်သုသးဘၣ်ဒုးသုတထံၣ်ဘၣ်နီၤ, တၢ်သ့ၣ်တဖၣ်န့ၣ် မ့ၢ်တူၢ်လိာ်ခီဆၢနၤသနာ်က့သ့ၣ်န့ၣ်နီၤ တဝဲတမၤပ့ၤပိာ်နၤနီတမံၤဘၣ်, သနာ်က့တၢ်လီၤတူၢ်လီၤဆီ ဘၣ်ဃးတၢ်တမံၤန့ၣ်နီၤ သုကဘၣ်ပလီၢ်သးတၢ်အီၣ်တၢ်အီ, နမ့ၢ်ထံၣ်တၢ်လီၤတူၢ်လီၤဆီညါန့ၣ် တၢ်အီၣ်တၢ်အီသုအီကြီဘၣ်, သုမ့ၢ်အီကြီန့ၣ် ပကတဲမးနီၤ ကဲထီၣ်န့ၢ်သုတၢ်တဂ့ၤတဝီသ့မးနီၤ, ခဲသုအီတၢ်မံၤမံၤယၤနၤ, ဒီးအီဝဲ အီဝဲဝဲသွဲၣ်လးထံန့ၣ်တဲဝဲ, ဒီးမ့မ့ၢ်ဒ်န့ၣ်ဂ့ၤလံ သီခါဖးဒိၣ်န့ၣ် တဲထီၣ်ကဲတဝီသးပှၢ်ဧၢ လဲၤဘျၢၣ်န့ၢ်ယၤထံနီတခွးနၤဧၢတဲဝဲ, တဝီသးပှၢ်န့ၣ်နၤ, စံၣ်လီၤဝဲဟံၣ်ပူၤန့ၣ် လဲၤဘျၢၣ်န့ၢ်ဝဲတဘိဒီးယံၤ, ဟံၣ်ဘိးဒီးဝဲ ဖးလၢၢ်သူဟံၣ်န့ၣ်မးနီၤ, sorry ကဆီသူဟံၣ်န့ၣ်တဲဝဲ, လဲၤဘျၢၣ်န့ၢ်ထံတခွးဟဲက့ၤကၠီလီၤန့ၣ်နီၤ သီခါဖးဒိၣ်တပၤန့ၣ်သ့ၣ်ညါဝဲနီၤ ဖိသၣ်ဝဲဒုးဘၣ်ဝဲဒၣ်ဒီး ပကတဲမးနီၤ တၢ်တဂ့ၤတဝါဘၣ် ဖီၣ်တံၢ်ဃာ်ဝဲသ့ၣ်တနီၤလံမးနီၤ ခဲန့ၣ်နၤ သီခါဖးဒိၣ်န့ၣ် ရိးထီၣ်ကဒံရိးထီၣ်ကဒါတဖျဲဝဲယံၤနီၤ တဲထီၣ်ဝဲကဲအံၤအီလီၤ, ခဲန့ၣ်နၤ ကဆီသူဒီး ပကတဲဘၣ်ပုၢ်ဒ့ကဲန့ၣ် အီလီၤဝဲထံအီလီၤဝဲနိဝံၤလီၤန့ၣ် နတကၠိဝဲလဲၣ်တဲဝဲ, ဝါ, ဘှီတဘီ, ဘှီတဘီ ပှၢ်ဘီဝဲန့ၣ် လီၤဝဲဒီးဖးဆါသံးန့ၣ်တဲဝဲ အ့ၣ်သူပ့ၤ လီၤဝဲတကိၢ်လိၣ်ကိၢ်လိၣ်နၤ ဘီဝဲတုၤလၢဘီခဲလၢာ်ခဲဆ့လီၤန့ၣ် နခံဂၤန့ၣ်လီၤဘှံးလံတဲဝဲ, လီၤဘှံးလီၤဒီးပှၤဒူဖိတဝီလဲၤဘျၢၣ်န့ၢ်ထံလဲၤဘျၢၣ်န့ၢ်နိန့ၣ်နီၤ တၢ်လူၤကၠီၣ်ဝဲသ့ၣ်တဲဝဲ တၢ်ဒုးလုၢ်ဝဲသ့ၣ်ထံၣ်နီၤ, တၢ်ကူးကလံၤကးကျဲၤထီၣ်ဝဲသ့ၣ်လီၤန့ၣ်နီၤ သီခါဖးဒိၣ်န့ၣ် မၤန့ၢ်ဝဲသ့ၣ်လုၢ်တဂၤတဘိတဲဝဲ, အံၤတဂၤဖိဧၢ, သနာ်က့န့ၣ်လံၤအီၤ နသုခံဂၤအံၤ သုမ့ၢ်ထံၣ်တၢ်လီၤတူၢ်လီၤဆီ တၢ်မ့ၢ်ကဲထီၣ်သးသုတမံၤမံၤန့ၣ်နီၤ, တၢ်မ့ၢ်ကွဲန့ၣ်လွဲသ့လၢမုၢ်နၤခီမ့ၢ်လီၤတူၢ်လီၤဆီဘၣ်သုန့ၣ် စံၣ်လီၤကီလးဒ့တဂ့ၤ, ဟးပ့ၤဟးပိာ်တဂ့ၤအီၤ, နာ်အီၣ်ကြီတၢ်ညီညီတဂ့ၤ. တုၤလၢသီခါဖးဒိၣ်တပၤန့ၣ် တဲထီၣ်က့ၤဝဲယလီၤနၤ, တၢ်လၢဝဲကဆီသူန့ၣ်မ့ၢ်နီၤ, အၢၣ်လီၤအီလီၤဝဲဒီးပုၢ်ဒ့ညါန့ၣ်ဝံၤလီၤန့ၣ်တဲဝဲ, တဝီသးပှၢ်န့ၣ်နီၤ တဘျီညါနာ်အီၤလံ ခိၣ်တိဂၤဝဲဆိကမိၣ်သးလၢအဝဲသ့ၣ်သံ, ဒီးခဲန့ၣ်ဘျီဒီး တဲဝဲတုၤလၢမုၢ်ဝါလီၤန့ၣ်နီၤ, တၢ်လၢကဆီသူဒီးပုၢ်ဒ့ညါန့ၣ် တဝီသးပှၢ်ဒီးပှၤဒူဖိတဝီန့ၣ်နီၤ တၢ်လဲၤထီၣ်ဟံးန့ၢ်အီၤတၢ်ဘိၣ်တၢ်စၢၤယံၤတဲဝဲ, ပှၤသ့ၣ်တဖၣ်န့ၣ်ဟံးလိာ်သးတၢ်ဘၣ်မ့ၢ်နီၤ, မ့ၢ်တဒွဲၣ်ပှၤကစၢ်မ့ၢ်သံသ့ၣ် မ့ၢ်ကဲထီၣ်သးတၢ်သံတၢ်ပှၢ်န့ၣ်တဲဝဲ ဟံၣ်တဖျၢၣ်န့ၣ်ပူၤန့ၣ် ပှၤမ့ၢ်တအိၣ်နီတဂၤဘၣ်န့ၣ်နီၤ အဝဲသ့ၣ်န့ၣ်ဒွဲၣ်က့ၤဝဲ မ့တမ့ၢ်ဘၣ်န့ၣ် လဲၤထီၣ်အးက့ၤဝဲတၢ်သွၣ်ခိၣ်မ့ၢ်နီၤ, တဟံးလိာ်သးတၢ်ဘၣ်တဲဝဲ. ခဲန့ၣ်ကဆီသူန့ၣ် လဲၤထီၣ်ဟံးန့ၢ်က့ၤဝဲတပၢၤနီၣ်ဒိ ဆံးဖိယာ်ဖိလၢအရ့ဒိၣ်ရ့ဒိၣ်န့ၣ်တဲဝဲ, သနာ်က့န့ၣ် ဟးက့ၤက့ၤဝဲလၢအကစၢ်ဟံၣ်န့ၣ်လီၤနီၤ. ပှၤကဆီသူန့ၣ် အိၣ်ဝဲတနံၤဘၣ်တနံၤ တသီဘၣ်တသီ အနံၣ်အလါယံာ်ထီၣ်လံ တဲဝဲနီၤ, အနံၣ်အလါယံာ်ထီၣ်လီၤဒီး အတၢ်န့ၣ်န့ၢ်ဝဲအမါတဂၤတဲဝဲ, န့ၢ်ဝဲအမါတဂၤလီၤန့ၣ်နီၤ တယံာ်တမီၢ်လီၤဒီး ပကတဲမးန့ၣ် အမါန့ၣ်ဒၢထီၣ်လီၤတဲဝဲ, အမါန့ၣ်ဒၢတၢ်န့ၣ် ယလဲၤခီလဲၣ် တဲတဘၣ်ဘၣ်, တဲဝဲအမါတဂၤန့ၣ်ဒီး ပကတဲမးအဖိန့ၣ်မ့ၢ်နီၤ သံလၢဟၢဖၢပူၤတဲဝဲ, အဖိန့ၣ်သံလၢဟၢဖၢပူၤလီၤဒီး အမါဒီး ပိာ်မုၣ်န့ၣ် ဘၣ်နီၢ်နီၢ်သးဆံးမ့ၢ်နီၤ, ပကတဲမးတၢ်, ဒီးဝဲကိးပၠးတၢ်ဆူးတၢ်ဆါတကဲဘၣ်ဒီး တၢ်ဆါဟံၣ်တအိၣ်ယဲၢ်ဘၣ်တဲဝဲ, ဆၢကတီၢ်ဖဲန့ၣ် ပှၤမၤလုၢ်ဖိနဲၣ်ဖိ ဘၣ်ဃးလၢထံအူထံပီနီၤ, ဘၣ်ဃးလၢအိၣ်လါဖှၣ်လါလီၤမ့ၢ်နီၤ. သနာ်က့န့ၣ် တဲဝဲဒၣ် ပှၤလူၤဃုာ်န့ၢ်တၢ်လၢဖးကဆီသူဂၤန့ၣ် အမါန့ၣ် ပှၤဃုာ်န့ၢ်အသးသမူန့ၢ်လီၤန့ၣ် တဲဝဲ, အသးသမူန့ၣ် ဟးထီၣ်ဝဲန့ၣ်လီၤ. ပှၤကဆီသူန့ၣ် တုၤလၢအမါန့ၣ်နီၤ ကၠိကွံာ်အသးသမူယါလီၤန့ၣ် ကဆီသူန့ၣ် သူၣ်ဘၣ်ဒိသးဘၣ်ဒိဝဲဒ်န့ၣ် တဲတဂ့ၤတဲဝဲ တနံၤနံၤမၤဂ့ၤမၤဝါမါဝံၤလီၤန့ၣ် တဲဝဲ, ပှၤတနံၤနံၤဒီးအီသံး, ခံနံၤနံၤဒီးအီသံးနၤ, ပှၤတမီၤနီၣ်ခိၣ်တမီၤနီၣ်နၢ်နၤဧၢ တဲဝဲ, လီၤဂာ်ဒ်သိးပှၤပျုၢ်ပှၤပိာ်ကျိၤပိာ်ကျဲဘၣ်န့ၣ်မ့ၢ်နီၤ, တအိၣ်ကပ့ၤထံဒီးအီကပ့ၤထံ, တဲဝဲဒၣ်နီၤ, ပှၤမူၤတပှၢ်တၢၢ်န့ၣ် ဖိသၣ်မးန့ၣ် တပာ်ကဲအီၤလၢၤဘၣ်တဲဝဲ, သနာ်က့နီၢ်ကီၢ်ဒီး မီၤဆိမူၤနီၢ်မီၤဆိဖးဒိၣ်တဂၤညါမ့ၢ်နီၤ. အဝဲအိၣ်ဝဲယံာ်ထီၣ်ယံာ်ထီၣ်ကန့ၣ်နၤ တၢ်အိၣ်မူန့ၣ် ဆီတလဲသးဘၣ်နီၤ တဝီသးပှၢ်န့ၣ် ဟဲသံကွၢ်သံဒီးန့ၣ်နၤ ပှၢ်တမ့ၢ်ဘၣ်အံၤ ဖိဒိၣ်နီၤ သနာ်က့ဒီးနၤဒုးလၢပူၤကါဒုး မိၤဆိဖးဒိၣ်နီတဂၤညါ နတၢ်အံၤစးထီၣ်ဖဲ သးဖိဒိၣ်မုၣ်အံၤဒီးလဲၤပူၤက့ၤနၤဒီး နအိၣ်မူတဂၤအံၤဒီး မၤဂ့ၤထီၣ်ကွၢ်သးစဲးဖိနၤ တံၤတဲနၤအံၤ လၢဒူပူၤတဝီပူၤနၤ ထဲကူလီၤလိဆ့လီၤလိနၤ တနီၣ်သူၣ်နီၣ်သးနီၤ ပိာ်ထီၣ်ကျဲဒီးသံပလီမတၤပလီနၤ နတၢ်အံၤတယၤတဘၣ်လဲၣ်နၤ မၤဂ့ၤထီၣ်ကွၢ်စဲးဖိမး တံၤတဲနတၢ်အံၤလီၤရၢၢ်လီၤစၢၢ်ကမး နညၣ်ဒီးတမံၤလၢထဲနံၣ်တၢယဲၢ်ဘၣ်နၤ ညၣ်ဘီဘီပူၤလီၤတံၤတဲ သနာ်က့နဘၣ်ကိၢ်ဘၣ်ဂီၤတဂ့ၤ နဆိကမိၣ်ကွၢ်မဲာ်ထံ တၢ်လၢပအိၣ်ဝဲဟီၣ်ခိၣ်တဘ့ၣ်အချၢအံၤ တၢ်ဂၢၢ်တၢ်ကျၢၤဘၣ်ဃးလၢ ပကတဲမးနီၤ ဟီၣ်ခိၣ်ချၢတဘ့ၣ်န့ၣ် တၢ်တအိၣ်နီတမံၤဘၣ် တၢ်ဂၢၢ်တၢ်ကျၢၤတအိၣ်နီတမံၤဘၣ်. ပှၤကညီတပူၤန့ၣ် တၢ်သံကိးဂၤဒဲးဘၣ်နီၤ ဆၢကတီၢ်မ့ၢ်ဘၣ်န့ၣ် ကဘၣ်သံတၢ်တၢ်လီၤဖိဒိၣ်တဲဝဲ ဆိကမိၣ်က့ၤတၢ်လၢအထီ အိၣ်မူဂ့ၤထီၣ်နီၤ မၤဂ့ၤထီၣ်က့ၤနသးယနၤတံၤတဲ တံၤကွၢ်နၤဒီး တမ့ၢ်နဒိၣ်တၢ်လၢအဖံယဲ နဒိၣ်တၢ်ဒီးဂ့ၤဒီတဂၤညါဒီး ကဆီသူန့ၣ် တဲအါတဲပိာ်ဝဲတဝီသးပှၢ်ဘၣ်နီၤ အၢၣ်လီၤဝဲတဝီသးပှၢ်လီၤ တံၤမ့မ့ၢ်ဒ်န့ၣ်ဒီး သးကအိၣ်မူဂ့ၤထီၣ်က့ၤကယီကယီတဲဝဲ ကဆီသူန့ၣ် တဲဝဲတၢ်တနံၤန့ၣ်နီၤ တဝီသးပှၢ်တဲနၢ်ပၢၢ်အီၤလီၤနၤ ပှၢ်အီသံးစးလီၤလံတဲဝဲ အီသံးစးလီၤ စးလီၤစးလီၤဘျီန့ၣ်တဲဝဲ ခဲန့ၣ်ဘျီန့ၣ်နၤ သနာ်က့အီဒံးပူၤဘျီပူၤဘျီန့ၣ်မ့ၢ်နီၤ ခဲန့ၣ်ဘျီန့ၣ်နၤ တဲဝဲတၢ်တနံၤန့ၣ်နီၤ ကလဲၤဃုခးအီၣ်တၢ်လၢမီဝဲ အဝဲထံၣ်ဝဲဒၣ် ပကတဲမး ပျုၤဟးဖျိး ပကတဲမးပျုၤဖးဒိၣ်တဝီလၢန့ၣ်မ့ၢ်နီၤ သနာ်က့န့ၣ်တဲဝဲ တကိးပှၤညီနီတဂၤဘၣ်ကဆီသူန့ၣ် ထိလီၤခိၣ်လဲၤတဂၤလီၤ. ကဆီသူန့ၣ်လဲၤလီၤတဲဝဲ လဲၤလဲၤ လဲၤလဲၤနၤ ပှၤတခးစိာ်တၢ်နီတမံၤဘၣ်. သနာ်က့လၢစုလိၤန့ၣ် ပၢ်ဒီးသံးတဘံတဲဝဲ လဲၤအီဝဲသံးန့ၣ်တဲဝဲ လဲၤကွၢ်ဝဲအဒဲဖိကၠီလၢန့ၣ် ပအိးအီၣ်ကျၢ်လၢာ်လံတဲဝဲ သနာ်က့လီၤတဲာ်ယၤပူၤက့ပူၤခီဖဲသ့ၣ်ခီၣ်ထံးန့ၣ် အုၣ်ကျၢ်လၢာ်လံတဲဝဲ ခဲလီၤလဲၤထီၣ်တံၤဘၣ်ဂီၢ်ထီၣ်ဝဲမ့ၢ်နီၤ တံၤဘၣ်ဂီၢ်ထီၣ်ဝဲဒဲဖိကၠီလၢန့ၣ် မူးမူးနီၢ်နီၢ်လီၤန့ၣ်နီၤ တပျံၤတၢ်နီတမံၤလၢၤဘၣ်နီၤ ပှၤ အိၣ်ခိးလီၤတဲဝဲ အီဝဲဒီးသံးန့ၣ် မူးယၤကရံ ကရံကရံနၤ ကဆီသူန့ၣ် အိၣ်ခိး အိၣ်ခိးအိၣ်ခိးနၤ ပှၤဘၣ်ထီၣ်ဒီးပျုၤမုၣ်သ့ၣ်တဖၣ်န့ၣ် မ့ၢ်တၢ်သူၣ်အိၣ်သးအိၣ်အီၤယါတဲတဘၣ်ဘၣ်နၤ ကၠိပၢထီၣ်လံ ပှၤလၢကတဝီန့ၣ် ဒ်သိးအလီၢ်လီၢ်လီၤနီၤ ပှၤကြးယၤပုလုပၢ်လၢ ပုလုပၢ်လၢနၤဧၢ ပှၤကဆီသူန့ၣ်သ့ၣ်ညါဝဲလံနၤဧၢ တဝီလၢဒုး မ့ၢ်ဟဲကိးယၤဒီးလၢယါတဲတဘၣ်ဘၣ်နၤ မၤထီၣ်ဝဲနၤ ဒီးသးလီၤဖး ဒီးသးမၤသံသဒၣ်သးယါအံၤ ဃ့ကးအဲၣ်ဝဲဒ်ယဲ ဒီးဝဲမူၤညါန့ၣ် ဝဲနီၣ်ထံနီၣ်ဆးတၢ်လီၤဘၣ်မ့ၢ်နီၤ ကဆီသူန့ၣ်တဲဝဲ အဝဲဒၣ် အိၣ်ခိးတၢ်ကၠိဒီးတၢ်ပိာ်မုၣ်ခံဂၤဟဲတုၤအံၤလီၤ ဒ်သိးလီၢ်လီၢ်န့ၣ်တဲဝဲ တပှၢ်ထီၣ်ဝဲတဘီၣ်လီၤဝဲနၤဧၢ ကဆီသူန့ၣ် သ့ၣ်ညါလိာ်သးလံနီၤ ယၤန့ၣ်ယပှၢ်ထီၣ်ဖးဒိၣ်ညါ တၢ်ပိာ်မုၣ်ခံဂၤအံၤ ဒီးဖါတံၢ်ယၤဒုး တပှၢ်ထီၣ်ဝဲအိၣ်လီၢ်လီၢ်ဒ်သိးလၢညါ ကယဖိသၣ်ခွါဂၤယဟဲထံၣ်ဘၣ်ဝဲသ့ၣ်လီၤ ဟဲဝဲဘူးဒီး ဘူးဒီးဘူးဒီးန့ၣ်နၤ ဧၢကၠီဧၢ ဧၢကၠီ ဧၢ ဘၣ်လီၤဒ့မုၣ်တဲဝဲ သးတယုၢ်ဘၣ်နၤဒ်န့ၣ်နၤ ကၠီဧၢတဲဝဲ စံၣ်လီၤစံၣ်လီၤ ပှၤလၢန့ၣ်ဒုး ပှၤဒိသ့ဖီမ့ၤနၤ ဘံဘူစၢၤသၢကယၢ်န့ၣ်နၤ မုာ်တပှၢ်လီၤ မုာ်ဒိၣ်န့ၣ်လီၢ်လၢညါဒံးတဲဝဲ အီ မ့ၢ်ဧါဒ့မုၣ် သနာ်က့န့ၣ် သုလိၣ်မးကဒါယမဲာ်သၣ်ဘၣ်နီၤ ယကအိၣ်ဂ့ၤဂ့ၤ ယကလဲၤဂ့ၤဂ့ၤလီၤ သနာ်က့န့ၣ် ပှၤသုမၤသးအိၣ်ဘျီဒုး ပှ့ၤတဲဝဲဒၣ် သးသူၣ်ဝဲဒၣ်တမုာ်နီတစဲးဒီး တမၤနၤန့ၣ်လၢၤဘၣ် ကၠီဧၢတဲဝဲ လဲၤဟီ စံၣ်လီၤဟီနၤ ပှၤဒီးမဲာ်နံၤနါဆၢတဲဝဲ တၢ်ဟဲကိးတၢ်တူၢ်လိာ်မုၢ်မုၢ်နီၢ်နီၢ်လီၤ ကဆီသူန့ၣ် အိၣ်ခိးခိးနီၤ သးကစံၣ်လီၤဒ်နၤ ခီဖျိလၢအဝဲမူၤအဃိန့ၣ်နီၤ ဒီးမၤသံဝဲသးပှၢ်ဖှီၣ်လီၤဒီး ဝဲအီသံးယါန့ၣ် အဝဲထံသူၣ်ထံသးန့ၣ်လီၤ ဒီးဝဲစံၣ်လီၤလီၤ အဝဲစံၣ်လီၤလီၤန့ၣ် တဲဝဲ ဝဲလဲၤပိာ်ဝဲဒၣ်တၢ်ပိာ်မုၣ်ဒီးတၢ်ဖုပှၢ်က့ၤအခံနီၤ လဲၤက့ၤတဲသကိးတဲဝဲ က့ၤတဲသကိးဒီးတိၢ်ဝဲတဝီလၢညါန့ၣ် တဲဝဲ မၤမူးမၤပှဲၤဒီးလံနၤတဲဝဲ ဝဲလီၤဘီလီၤမုၢ်တဘျီန့ၣ် တဲဝဲတဝီဒိၣ်န့ၣ်လီၢ်န့ၣ်နၤ တၢ်ပိာ်မုၣ်တဂၤန့ၣ်နၤ သနာ်က့ sorry နီၤ ဒီပုၢ်ဝဲၢ်ခံဂၤန့ၣ်တဲဝဲ အဟံၣ်န့ၣ်ဒိၣ်န့ၣ်အလီၢ်န့ၣ်နၤ ကဆီသူန့ၣ်ကွၢ်တၢ်ယၢ်ခီ ယၢ်ခီနီၤ လဲၤထီၣ်တုၤဝဲဟံၣ်ပူၤန့ၣ်နၤ ပှၤဒ့မုၣ် ကၠီဟဲလၢညါကတဘျီဒီး ကၠီထံၣ်ဝဲန့ၣ်နဟံၣ်န့ၣ်တဲဝဲ သနာ်က့န့ၣ်ဆံးဝဲလီၤနီၤ တဘျီညါဒိၣ်န့ၣ်အလီၢ်န့ၣ်မုၢ် ဒီးမၤဒိၣ်ထီၣ်ယဲၢ်ကၠီတဲဝဲ ခဲန့ၣ်ဟၢထီၣ်ဝဲပအံၤလီၤလံတဲဝဲ တၢ်တဘျီန့ၣ် ကဆီသူန့ၣ်တအီၣ်တၢ်လၢၤဘၣ် တဲဝဲ ကဆီသူန့ၣ်တအီၣ်ပအံၤဟၢဘၣ် တဲဝဲလၢဟုဘၣ်ကးလံမ့ၢ်နီၤ တၢ်ပိာ်မုၣ်ယၤန့ၣ် မၢအီၣ်န့ၢ်ဆူၣ်လဲၤလိၤ ကဆီသူတအီၣ်ဘၣ်နၤ ကဆီသူတဲမၤလၢသံးဒ်တဲဝဲ ပှၤမၤလၢသံးဒီး ပှၤပာ်လီၤသံးန့ၣ်တဲဝဲ ပှၤကဆီသူအီလံနၤဧၢတဲဝဲ အီအီ အီအီ အီအီနၤဧၢ ပှၤကဆီသူအီန့ၣ်တဲဝဲ မူၤပျဲနီၤ တနီၣ်သူၣ်နီၣ်သးလီၤဘၣ်တဲဝဲ မိာ်ထီၣ်ခိၣ်မိာ်ထီၣ်နၢ်ဒီးတန့ၢ်လၢၤယဘၣ်နၤ ကွၢ်ဃီၤဝဲဒ့မုၣ်ဒီးဖါတံၢ်သ့ၣ်တဖၣ်န့ၣ်နီၤ ဝဲဆီသူန့ၣ် ကဲထီၣ်ဝဲဒ်လဲၣ်န့ၣ်, ကဲ မုၢ်ဂၤဖါတံၢ်သ့ၣ်ဧၢ တဲဝဲ, ဒ့မုၣ်ကၠီကမံလီၤနၤ ပှၤမူၤဒုးဘၣ်ဒိဘၣ်ဂီၢ်ဖးဒိၣ်ညါတဲဝဲ, နမ့ၢ်မံမံဟီကၠီတဲဝဲ, ဒါလီၤန့ၢ်ဝဲဒီးကဆီသူအချီၣ်န့ၣ် မူၤမူၤနီၢ်နီၢ်တဲဝဲ, ဒီးခိၣ်တခၢၣ်န့ၣ်နၤ, ကဆီသူန့ၣ်နၤ ပာ်ဘၣ်ထီၣ်က့ၤဝဲထၢၣ်မီၤကျိဝါန့ၣ်, အဝဲမူၤဒီး အဝဲတီၢ်လီၤဒီးမံတဲဝဲ တုၤလၢမုၢ်ဝါထီၣ်လီၤန့ၣ် တဲဝဲကဆီသူန့ၣ်နၤ, နီၣ်ထီၣ်က့ၤသးန့ၣ်နၤ ပှၤအဃိသတးအံၤဆါအ့ၣ်ကၠိအ့ၣ်ကၠိနၤ ထိၣ်ဖိလံၣ်ဖိကိးလီၤလံနၤတဲဝဲ, ဝဲနၢ်ဟူလၢထိၣ်ဖိလံၣ်ဖိကိးဝဲဒ်သိးလၢညါတဘျီန့ၣ်မ့ၢ်နီၤ, ဝဲကၠီထီၣ်မဲာ်ဒ်ကစၢ်ဧၢ အိၣ်ဒ်သိးလီၢ်လီၢ်န့ၣ်တဲဝဲ, ဒီးတကွံလၢ်တဘ့ၣ်, တဲဝဲဒီးသ့ၣ်ကူတကူ, ကဆီသူန့ၣ်မံနခၢၣ်ဝဲလၢသ့ၣ်ဖးဒိၣ်တခိၣ်နီၤ ဖဲအဝဲသ့ၣ်ကျိကတၢၢ်လၢညါတဘျီန့ၣ်တဲဝဲ ပှၤမၤဒီးလံနၤ ဒ့မုၣ်ဖိခံဂၤန့ၣ် ကွၢ်ဒ်တကွံလၢ်ဃ့တဘ့ၣ်ဒီးသ့ၣ်ကူတကူ ဝဲဒုးမံခၢၣ်ဝဲဒၣ်ကဆီသူတဲဝဲ, သနာ်က့န့ၣ်နၤ ကဆီသူန့ၣ် ဖဲမုၢ်နၤဃီန့ၣ် ဝဲကွၢ်ဝဲတၢ်လီၤဂာ်ချီၣ်တဲဝဲ တၢ်လီၤဂာ်ခိၣ်တခၢၣ်မူမူနီၢ်နီၢ်လီၤ, တဘျီညါတၢ်ကဲထီၣ်က့ၤလၢတကွံလၢ်ဒီး သ့ၣ်ကူနၤ ကၢ်တၢ်ဟၢလီၤဝဲပျီတဲဝဲ, သနာ်က့အကျိအဝၣ်န့ၣ်တဲဝဲဒၣ် တထံၣ်ဝဲဘၣ်နီၤ, ဒီးကျိဝၣ်လဲၤဖဲလဲၣ် ဝဲလူၤကွၢ်ကဒံလူၤကွၢ်ကဒါနၤ အကျိဝၣ်န့ၣ် တၢ်အိၣ်လၢသ့ၣ်ကီၢ်ထံးန့ၣ်တဲဝဲ, ဒီးကလီၤ က့ၤအိၣ်လၢသ့ၣ်ကီၢ်ထံးအီၤနၤ, ကဆီသူန့ၣ် စံၣ်လီၤဝဲကယီကယီတုၤဝဲလီၤန့ၣ်နီၤ, သ့ၣ်ညါဝဲလံ တၢ်ဝဲဒုးတမၤဆူးမၤဆါယၤနီတမံၤဘၣ်, ဘၣ်မနုၤဃိလဲၣ် တူၢ်လိာ်ခီဆၢလၢအမုာ်လီၤ, သနာ်က့သးအီသံးဒုး မ့ၢ်သးကဘီးဒီးယတဲတဘၣ်ဝဲနၤ, သနာ်က့ဒီးမၤတဘၣ်ဘၣ် မ့ၢ်သံဒီးသံဝံၤလီၤ ဆိကမိၣ်ထီၣ်ဝဲနီၤ, အီၣ်ဘၣ်သံးလံဒီး အဝဲဝံထီၣ်ဝဲအထၢၣ်ဖိမီၤဖိန့ၣ်တဲဝဲ တဃုခးအီၣ်တၢ်လၢၤဘၣ်, ကဆီသူန့ၣ်က့ၤလီၤတုၤလၢသဝီသး သဝီပူၤလီၤမ့ၢ်နီၤ, က့ၤလီၤတုၤလၢသဝီပူၤလီၤန့ၣ် တဲဝဲတယံာ်တမီၢ်လီၤန့ၣ် ကဆီသူန့ၣ် တဲဝဲဆိးက့ထီၣ်ဝဲန့ၣ်လီၤ. ကဆီသူန့ၣ် စးထီၣ်ဖဲဆိးက့လီၤန့ၣ်နၤ, ပှၤတဲတမှံတဲကၠီၤကျီၤတၢ်နၤဧၢ, တဲဝဲနီၤ ပှၤက့ၤပိာ်နခံတမုာ်ဘၣ် ဒ့မုၣ်ဧၢ, က့ၤပိာ်နခံတမုာ်ဘၣ်တဲဝဲ, ပှၤတဲဝဲတၢ်ဟဲကိး, တၢ်ဟဲကိးလီၤနၤ ကဆီသူန့ၣ် ဆိးက့ဆါဘီဒီး ကိးပသူဝဲယဲန့ၣ် ခံနၤသၢနၤလီၤ. ပှၤဒူဖိတဝီဖိသနာ်က့သ့ၣ်န့ၣ်နၤ ပှၤကနၣ်ထံနၢ်တၢ်လီၤဆီက့ၤနီၤ, ပှၤလဲၤတၢၣ်ပီၣ်တၢၣ်ပီဒီး တဝီသးပှၢ်ဒီးသီခါဖးဒိၣ်ဒီး ဝဲကွၢ်ဝဲကဆီသူန့ၣ်, ကဆီသူန့ၣ် တဲဝဲတမီၤခိၣ်မီၤနၢ်လီၤဝဲ ဆိးက့နီၤ, တဲဝဲတဲဝဲတၢ်ကတိၤလီၢ်လီၢ်ဖျၢၣ်လီၤတဲဝဲ ဒ့မုၣ်ဧၢ က့ၤပိာ်နခံတမုာ်ဘၣ်နၤ, က့ၤပိာ်နခံတမုာ်ဘၣ်နၤ, တၢ်ကတိၤလီၢ်လီၢ်ဖျၢၣ်လီၤတဲဝဲ, တဲဝဲယံာ်လီၤယံာ်လီၤ သီခါဖးဒိၣ်န့ၣ်ဒီး ဒုးလုၢ်အထံဒီးတၢ်အူတၢ်ပီတဲဝဲ မၤဒီးလုၢ်နဲၣ်နၤက့ၤတန့ၢ်လၢၤဘၣ် တဲဝဲ, တယံာ်တမီၢ်လီၤန့ၣ်နီၤ ကဆီသူန့ၣ် တဲပျးက့ၤဝဲနီၤ သနာ်က့အကစၢ်န့ၣ် နီၢ်ကီၢ်န့ၣ်နီၤ ပျုၤဖးဒိၣ်တဝီလၢန့ၣ် တအဲၣ်ဒိးလၢ ပှၤတဲပျးဝဲမ့ၢ်နီၤ, သနာ်က့ကဆီသူန့ၣ်နၤ ပှၤလၢဝဲကတဲပျးသူၣ်ကံၢ်သးလဲဝံၤ အိၣ်လၢကတဲပျးတဝီသးပှၢ်လီၤန့ၣ်တဲဝဲ သနာ်က့န့ၣ်နၤ လီၤဂာ်ဒ်သိးဝဲဝံထီၣ်သးတန့ၢ်ဘၣ်တဲဝဲ, အလူၤဃၢယီၢ်ဃၢနီၤ လီၤဂာ်ဒီးခိၣ်ဃၢနၢ်ဃၢတဲဝဲ, သနာ်က့ဝဲ အကလုၢ်န့ၣ်သီၣ်ဒံးကဖီဖီမ့ၢ်နီၤ, ကိးဃီၤဝဲတဝီသးပှၢ်ယါလဲၣ်န့ၣ် ကဲတဝီသးပှၢ်ဧၢ, ဘၣ်ဒီးဒုးတဝီညါဒုးလွဲၤလံနၤ, ဟဲသုးဘူးသးအိၣ်စဲးဖိနၤ ယကတဲနၤတၢ်တမံၤနီၤ, တဲပျးဝဲတဝီသးပှၢ်န့ၣ် ဒ်လဲၣ်န့ၣ်တဲဝဲ တၢ်ပိာ်မုၣ်ခံဂၤဒုးနီၤ သနာ်က့ဒီးမၢယက့ၤပိာ်အခံလံ မၢယက့ၤအိၣ်လီၤဖဲန့ၣ် သနာ်က့န့ၣ်နၤ သးက့ၤအိၣ်တမုာ်ဘၣ် သးကဘၣ်က့ၤအိၣ်လီၤ တဝီသးပှၢ်ဧၢနီၤ, ကိတိာ်ကးဒီးဆိကမိၣ်သးဒီးတၢ်လီၢ်တၢ်ကျဲတီၤန့ၣ်ဒုးသးတလဲၤလၢၤဘၣ်, သးလဲၤဒီးသးလဲၤအီၣ်ဘၣ်တၢ်ဒ် သးလဲၤအီၣ်ဘၣ်သံးဒ်သိးလီၢ်လၢညါဘျီလီၤမ့ၢ်နီၤ, တဝီသးပှၢ်န့ၣ်နၤ ကွၢ်လီၤက့ၤဝဲ ဖိဒိၣ်ဧၢ, နတၢ်အံၤဒုးတဲတဘၣ်လီၤမးတံၤတဲ ဒီးသီဘူၣ်သီခါဒီး တၢ်အူတၢ်ပီဘူၣ်နီၢ်နီၢ်နီၤ, မၤဒီးလုၢ်ဖိနဲၣ်ဖိတန့ၢ်လီၤဒုးမၤတဘၣ်ယံာ်လီၤမးနၤ, ပှၤကူစါယါဘျါဝဲဒီတဝီန့ၣ်နီၤ ပှၤသူၣ်ကံၢ်သးပှၢ်လၢအိၣ်ဒီးတၢ်အူတၢ်ပီမ့ၢ်ဂ့ၤတဲဝဲ ပှၤပ့ၤတအံၤဝဲခံမ့ၢ်ဂ့ၤနီၤ, သုဝဲပျုၤဖးဒိၣ်တဝီဖျၢၣ်န့ၣ် ဟဲကိးလီၤက့ၤတဲဝဲ, တၢ်အူတၢ်ပီသရၣ်ဒုး ဖဲတဝီဖျၢၣ်န့ၣ်လၢာ်နီၤ, တုၤလၢပှၤမၤတဘၣ်လီၤန့ၣ် တဲဝဲတယံာ်တမီၢ်လီၤန့ၣ် ကဆီသူန့ၣ်နီၤ အသးသမူဟးထီၣ်က့ၤဝဲန့ၣ်လီၤ တဲဝဲ. ကဆီသူန့ၣ်တုၤလၢအသးသမူဟးထီၣ်ဘျီန့ၣ် တဲဝဲနီၤ တဝီသးပှၢ်န့ၣ်မၤတဘၣ်လၢၤခဲန့ၣ်ဒီး ဒူဖိတဝီဖိကစးလီၤဒုးမၤတဘၣ်နီၤ, တဝီသးပှၢ်န့ၣ်နီၤ ခဲန့ၣ် အဝဲမၤဘူၣ်မၤဘါထီၣ်က့ၤဝဲကဆီသူနီၤခဲန့ၣ် ကဆီသူတၢ်လီၢ်တၢ်ကျဲ စံာ်လီၢ်နၤလီၢ်လၢအိၣ်တ့ၢ်သ့ၣ်တဖၣ်အံၤဒီး တဝီသးပှၢ်ဆါအီၣ်ဒီးမၤဂ့ၤမၤဝါထီၣ်အီၤနီၤ ခဲန့ၣ်ပှၤနဲၣ်က့ၤကျဲလီၤန့ၣ်နီၤ မိၤဆိဖးဒိၣ်ကဆီသူ ကဆီသူနီၤ တုၤလၢက့ၤပိာ်က့ၤဝဲပျုၤဖးဒိၣ်တဘ့ၣ်န့ၣ်နီၤ အဒီပုၢ်ဝဲၢ်မုၣ်ခံဂၤအခံလီၤန့ၣ်နီၤ စးထီၣ်ဖဲန့ၣ်ဒီးလီၢ်ခံကတၢၢ်လီၤန့ၣ် တဲဝဲအသးသမူန့ၣ် ဟးထီၣ်လူၤကၢၢ်လူၤလီၤနီၤ. Okay ဒီပုၢ်ဒီဝဲၢ်နီၤ ပှၤဆှၢထီၣ်န့ၢ်ယၤဒုးတုၤထီၣ်ဖဲလီၤနီၤ တဲဒၣ်မ့ၢ်လီၤတူၢ်လီၤတဲာ်မ့ၢ်ကဘျူးကမၣ်လဲၤသးမ့ၢ်ဘျုးစီမးန့ၣ်နီၤ ဃ့ဝံသးစူၤဘၣ်ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ မ့ၢ်လီၤတဲာ်သုကထၢပှဲၤ မ့ၢ်ကဘၣ်သုကဘီဘၣ်နီၤ မ့ၢ်တၢ်ဆၢဂ့ၤဆၢဝါသုဘၣ်လီၤ. မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါ, တၢ်ဘျုး.